ဒိၣ်နီၤ ဒီပုၢ်ဝဲၢ်နီၤ, ဘၣ်လၢမုၢ်ဟါလီၤလံဘၣ်ဒီး တဒုဃီလီၤဘၣ်ဒီး ယဆိကမိၣ်န့ၣ်, ကဲတဒုဃီလီၤ, ဝံၤတဒုဒုဖးန့ၣ်နီၤ ဃုမိၢ်နီၤ, ဒိၣ်ဆံးဆံးဘၣ်နီၤ ဃုမိၢ်နီၤ, မ့ၢ် အီၣ်တၢ်ဝံနီၣ်ဘၣ်မုၢ်ဂၤ, ယနီၣ်ဘၣ်မုၢ်ဂၤညါ, ညါနီၤ, အဘၣ်ကိးလၢဝံၤညါဒီးယၤဖျိကစူၤနီၤ, ဝံၤဝံၤလီၤနီၤ ဃုမိၢ်နီၤ, လီၤဂ့ၤမး ဝံၤဝံၤလီၤ, ယုၢ်ညါ, ပၢ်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  ဒီးဝံၤခါထံနီၤ ဒီပုၢ်ဝဲၢ်, တဲလၢတဂ့ၤ ဒီပုၢ်ဝဲၢ်, ကဲဒီပုၢ်ဝဲၢ်အီၣ်ဘၣ်တကိး, တၢ်ခါဝံၤခါထံနီၤ ဒီပုၢ်ဝဲၢ်. สวัสดีครับ ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ကိးဂၤဒဲးနီၤ, နံၤညါတိသးယၤကၠီၤဒၣ်ယၤဒီးလံနီၤ, တနံၤညါဒုးကဟဲဒိးအီၣ်ယုၢ်နီၤ ဒီပုၢ်ဝဲၢ်နီၤ, အဝဲဒုးခါခါဒုးတၢ်ကိၢ်ဆါရၤမးနီၤ, တၢ်ခါဒုးပအိၣ်လၢထံတိာ်ပူၤနီၤ, တၢ်ကတၢ်ကပီၤဖျါဝါဟါနီၤ ဒီပုၢ်ဝဲၢ် အိၣ်လၢထံတိာ်ပူၤဒုး, အဝဲဒုးပကလဲၤဒိးအီၣ်ယုၢ်နီၤ ဒီပုၢ်ဝဲၢ်, မုၢ်ဂၤလၢကညီကီၢ်တဂၤအီၤဒုး အဝဲမ့ၢ်သးထံၣ်ဒၣ်လၢလဲၤဒိးအီၣ်ယုၢ်မးနီၤ, တနံၤညါဒုးဟဲဒိးအီၣ်ယုၢ်လံနီၤ, အဝဲဒုးတၢ်တီတၢ်တခါဒုးအိၣ်လၢထံတိာ်ပူၤနီၤ ဒီပုၢ်ဝဲၢ်နီၤ, အဝဲဒုး တၢ်လိၣ်ဒုးတၢ်ခုၣ်ယုၢ်လီၤ, လၢသဲးသၣ်တခိၣ်နီၤ ဒီပုၢ်ဝဲၢ်, အဝဲဒုး လၢသဲးသၣ်တခိၣ်ဒုး လၢယဟဲဒီးယမုၢ်ဂၤဟဲကဝဲၤတၢ်ဒီး မုၢ်ဂၤလၢကဲထီၣ်အမဲရကၤတဂၤဒုး အိၣ်ဒီးသဲးဒူပူတဖိဒံးဧါတၢ်လီၤ, ယတဲမုၢ်ဂၤလၢယမ့ၢ်ထီၣ်န့ၢ်မုၢ်ဂၤ တဲဒၣ်မ့ၢ်ထီၣ်န့ၢ်ယၤ ဝဲဒၣ်တခိၣ်ဒံးဧါ အဝဲကစၢ်လီၤတီလံနီၤ, အဝဲထူၣ်လီၤတီလံ ဒီပုၢ်ဝဲၢ် ဒူပူဒိၣ်ကလဲာ်, ထူၣ်ဘၣ်ထီနီၤ, ပှၤတဘၣ်လိၣ်ထီၣ်ဝဲသၣ်လၢၤဘၣ် ထူၣ်လီၤတီလံ, ယမုၢ်ဂၤမ့ၢ်ဟဲက့ၤလီၤဟးလၢယအိၣ်တဘျီလီၤဒုး တဘၣ်လိၣ်ထီၣ်လၢၤဘၣ်, ကဲဒုး, ကဲဒီပုၢ်ဝဲၢ် ပလဲၤဆဲးဘၣ်တကိးလၢယုၢ်နီၤ, ပလဲၤဆဲးဘၣ်တကိးလၢယုၢ်ဘၣ်သ့ၣ်သ့ၣ် ပကန့ၢ်ယုၢ်ဒုးဒုး ခဲမုၢ်ဆ့ၣ်နီၤ, ပလဲၤဘၣ်တကိးနီၤ လၢထံဖိကျိ, ထံဖိကျိဘိယဟဲဘၣ်ဒီးမုၢ်ဂၤလံ, ဟဲကဝဲၤဘၣ်တကိးတၢ်မုာ်မး, ကဒုးတၢ်ကိၢ်ဆါမးဒီပုၢ်ဝဲၢ်, လၢထံတိာ်ပူၤနီၤ, သဲးထူၣ်လဲၤလဲၤနီၤ ဒီပုၢ်ဝဲၢ်, သဲးထူၣ်ဒီဒူၣ်, ထူၣ်ထူၣ်ဘၣ်ထီတ့ၢ်နီၤ ကွၢ်ထီၣ်က့ၤအကၠီတတီၤလၢၤဘၣ်, ထူၣ်ထီရၤမးဒီပုၢ်ဝဲၢ်နီၤ, ဝဲဒၣ်, ပကလဲၤဆဲးဘၣ်တကိးလၢယုၢ်နီၤ ဒီပုၢ်ဝဲၢ်နီၤ, မ့ၢ်တၢ်ကျါဒုးပတဆဲးဒံးဘၣ် ပကလဲၤထီၣ်ဆဲးလၢထံကွၢ်ခံနီၤ, ထီၣ်ဆဲးဘၣ်တကိးလၢထံကွၢ်ခံ, တၢ်ကျါနာ်က့သ့ၣ်မ့ၢ်ဆဲးဒုး ဘၣ်သ့ၣ်သ့ၣ်အဝဲ ယုၢ်အိၣ်တနီၤ, ပကလဲၤထီၣ်ဆဲးဘၣ်တကိးလၢထံကွၢ်ခံနီၤ, ထီဘိလံဖိကိးအါမး ထံဖိကျိတဘိမုာ်မးဒီပုၢ်ဝဲၢ်, နီၣ်ဘၣ်လၢမုၢ်ဂၤဟဲထံဖိကျိတဘိ, တၢ်ယီၤခါမ့ၢ်ဟဲဝဲတၢ်ဒီးနီၢ်ခုမိၢ်ဒုးနီၣ်ဘၣ်မုၢ်ဂၤလီၤဝဲဒုး, ခါခါဒုးထံ, အဝဲဒၣ်ဝံၤပိာ်ခွါတခူနီၤ, မ့ၢ်ဘၣ်ခူဝဲလံခွါ, ထိၣ်တဘ့ၣ်ထိၣ်တဘ့ၣ်ဒီပုၢ်ဝဲၢ်နီၤ, ဝံၤပိာ်ဝံၤပိာ် ထီဘိလံဖိအိၣ်အါမးဒီပုၢ်ဝဲၢ်, ဝံၤပိာ်တဆူပှၤလီၢ်ခူၣ်ဒၣ်လံဒီပုၢ်ဝဲၢ်နီၤ, လၢတၢ်ကဆူးလၢန့ၣ်နီၤ, အဝဲလီၢ်ခူၣ်ဒၣ်လံ, အဝဲဒၣ်ပကလဲၤထီၣ်ဆဲးယုၢ်လၢထးနီၤ ပလဲၤတိလိာ်သးလၢထးတတီၤဒီးဒီပုၢ်ဝဲၢ်နီၤ, နဆဲးပၠးနီၤဟါယၤ, လဲၤလဲၤလဲၤဒီပုၢ်ဝဲၢ်, ယတိလိာ်သးဒံးဖါတံၢ်နီၤ, ဝဲဆဲးယုၢ်နီၤ, ဆဲးယုၢ်ယဲလီၤအံၤ, နတဲနဆဲးတဟါဒံးလီၤဒီး, ဟဲဒီးဖိမုၣ်နီၤ, လၢဆဲးထးနီၤ, ဆိကမိၣ်ကလဲၤထီၣ်ဆဲးလၢထးဒံး, ဟဲဆဲးပၠးဘၣ်နီၤဟါဘၣ်, ဟဲပၠးဝဲတဟါညါတၢ်တၢ်လီၤ, ဖိဒိၣ်မုၣ်နီၤ ဖိဒိၣ်မုၣ် ယတခွါမုၣ်ဧါ, အဝဲမ့ၢ်စးအိၣ်ခိၣ်သူလၢသ့ၣ်ချၢန့ၣ်, နဟဲမ့ၢ်တ့ၢ်လၢဒဲး, မ့ၢ်တ့ၢ်ဒဲး, မ့ၢ်တ့ၢ်ဒဲးမုၢ်ဒီး, တၢ်ဖံမ့ၢ်တ့ၢ်ယမုၢ်, ဆိကမိၣ်ကန့ၣ်ယၤ, လဲၤဆဲးပၠးဝဲလၢထးဒံးနီၤ, က့ၤလီၤလၢဟံၣ်အီၤ, ဖဲတၢ်လူၢ်ခိၣ်လီၤန့ၣ်, ကဲဒီပုၢ်ဝဲၢ်နီၤ ဟဲဆဲးအီၣ်ယုၢ်ဒီး တိပှၤဆဲးအီၣ်ယုၢ်က့နီၤ ကဲယဖါတံၢ်လီၤနီၤ, အကဲယတံၢ်လီၤ အဝဲဟဲဆဲးအီၣ်ယုၢ်က့လီၤ အဝဲဟဲဒီးဖိမုၣ် ဆဲးအီၣ်ယုၢ်က့, ပှၤသဲးသၣ်ထူၣ်ဒီးကတၢၢ်တၢၢ်နၤဒီပုၢ်ဝဲၢ်ကွၢ်, တၢ်ကျးဒုးထံတိာ်ပူၤယၤဒုး သဲးသၣ်ထူၣ်လဲၣ်လဲၣ်, တိလၢဖါတံၢ်ဆဲးအီၣ်ယုၢ်ဟီဒီး, တဲသးဆဲးတခီညါတၢ်တၢၢ်တခီလီၤ ပကလဲၤဟဲဆဲးဘၣ်တကိးလၢထးနီၤဒီပုၢ်ဝဲၢ်နီၤ, လဲၤတိလိာ်သးလၢထးတကုာ်နီၤ, ကဲဒီပုၢ်ဝဲၢ်နီၤ ခါခါဒုးပဟဲတုၤဒီးတမတီၢ်ဒီးလံနီၤ, ဘူးလၢထံခံလံ ယဟဲဒၣ်လိၣ်ဒီး အိၣ်ထီၣ်က့ၤတကုာ်ဖိလီၤမး, ယဆိကမိၣ်ယကဒိးဆိယုၢ်ဖဲကျဲတနီၤနီၤဒီပုၢ်ဝဲၢ်နီၤ, မၤဆါလၢဘုခ့သၣ်နီၤ တနံၤညါ ဘုခ့ပံ ဘျီဒုဒီး အဆါဒီးဘုခ့ဘီနီၤ, ဘုခ့ဘီ မၤဘုခ့ပံတနီၤ ဘုခ့ဘီတနီၤနီၤ ပကဆဲးလီၤယုၢ်နီၤဒီပုၢ်ဝဲၢ်နီၤ, ပကဆဲးလီၤဆိတၢတၢတခိၣ်နီၤ, ပကဆဲးလီၤဆိတၢတၢတခိၣ်ဖဲဖဲလီၤမး, တနံၤညါဒုး ဟဲတဂၤလီၤနီၤ ပမုၢ်ဘၣ်လံ, မုၢ်ဘၣ်ဘျီဟဲထီၣ်တဂၤလီၤလၢထံခံနီၤ, က့ၤဒုးဘၣ်ဒီးမုၢ်ကဟးတုၤလီၤ တၢ်တဟါညါဒုး, ဒီးလီၤယုၢ်လိၤလိၤကလၢၤတကဘၣ်ဟးဆဲးပြၢလီၤမး, ဆဲးခါဆဲးအကုအကျိၤတဘၣ်ဒံးဘၣ်ဒီပုၢ်ဝဲၢ်, အဝဲတမၤကျိၤဒံးဘၣ်ဘၣ်ဒီး, လဲၤဒီပုၢ်ဝဲၢ်နီၤ ပဒံးနီၤ, ဟဲကၠီဒံးဒ်တပူၤညါနီၤ, ဖိ 10 ဘျဲၣ်နီၤ, အဝဲဒၣ်ပကဆဲးလီၤနီၤ တဝဲနီၤ, ကဲ တဝဲကဒီလီၤဆိဘုခ့သၣ်ဒ်နီၤ, ဒီလီၤဘုခ့သၣ်လီၤ ကဆဲးဘၣ်တကိးနီၤ, ကဆဲးဆိဘ့ၣ်တခိၣ်နီၤ, ကဲ တဝဲပကဆဲးဆိဘ့ၣ်တခိၣ်နီၤ, အဝဲဒၣ်ပကမၤအဆၣ်ဆိလၢဘုခ့ပံအံၤနီၤ တဝဲနီၤ, ဘုခ့ပံအံၤ, ဘုခ့ပံအံၤဒ်အဘီဒ်လီၤမး တဝဲတပှၢ်ဒံးဘၣ်နီၤ, ပကဆဲးဆိဝဲဒၣ်လၢတခိၣ်, ပဆဲးပယီၤဝဲဒ်မးနီၤ, ဘၣ်တဲမိၢ်ဝါထီၣ်မ့ၢ်ဘၣ်တဲအတီၤဒီး ပတၢ်ကဘၣ်တီန့ၢ်ပှၤဒုဒုယါနီၤ, မၤဆၣ်လၢဘုခ့ပံအံၤအီၤတဝဲ လိာ်နၢ်ကလိာ်ပျိၢ်ဒ်ယၤတဘၣ်ဒံးဘၣ်တဝဲနီၤ. ဘုခ့သၣ်ဘီၣ်ယါကအီၣ်ဝဲယါယၤတဘၣ်ဘၣ်တဝဲ, ဘုခ့သၣ်ခဲဒုးဘီၣ်ဘီလီၤနီၤဝဲ, ဘုခ့ပံအံၤဘီၣ်ဘီလီၤတဝဲ, ဆဲးလီၤပယီၤဝဲဖဲတခိၣ်နီၤ, ဆဲးဘၣ်တကိးနီၤတဝဲ, ဆဲးဘၣ်တကိးကဒီး, ဖဲညါဒ်ဟဲလၢ 10 နၣ် 12 နီၤ, ဟဲဒၣ်မုၢ်ကီးလၢကျဲဒ်တိၤဖးတံၢ်တဂၤယဲ အဝဲဆဲးဒၣ်ဝံၤလံ, အဝဲလဲၤဆဲးဝဲဆိမး, လဲၤဒီးဖိမုၣ် ယၤဒ်ဟဲဆဲးယံၤန့ၣ်မးဒ်မး, အဝဲလဲၤဆဲးဝဲလၢယဟဲကျဲဟီ, ယၤယဟဲဒၣ်ဆဲးလၢ 12 လီၤ, ဆဲးလီၤပယီၤဝဲဒ်နီၤတဝဲနီၤ. ဆဲးဝံၤတခိၣ်လံဒီပုၢ်ဝဲၢ်, တၢ်လိၣ်ဒီးတၢ်တတီၤပကဆဲးတခိၣ်လီၤနီၤ, ပကလဲၤထီၣ်ဆဲးဒီးလိၣ်ထးနီၤ, ဆဲးလီၤထံနံၤလီၤအံၤ, ဒီပုၢ်ဝဲၢ်ပဆဲးဝံၤတခိၣ်လံနီၤ, ပူတဃါကျါ, ပဆဲးတဃါကျါဘၣ် ဆဲးလီၤဖဲထံနံၤလီၤဒီပုၢ်ဝဲၢ်န့ၣ်, ခိၣ်လံနီၤ, ဆဲးပယီၤဝဲသးလၢဘုခ့ပံအံၤဒ်, လၢတၢ်ဖိခိၣ်န့ၣ် တၢ်ခဲကျါကြၢးမးလီၤဂ့ၤ, နာ်က့ဆိကမိၣ်ဒီးကဟဲလီၤအီၣ်တၢ်ထံနံၤမး ခဲမုၢ်နၤဒ်, ယုၢ်မ့ၢ်အိၣ်ဒ် ကဲ ဒီပုၢ်ဝဲၢ်ကလဲၤထီၣ်ဆဲးဘၣ်တကိးဒီးလူၤဖးဒီးနီၤ, ကဲနီၤ ဒီပုၢ်ဝဲၢ်နီၤ တၢ်တီၤဒ်ပကဆဲးလီၤဒီးနီၢ်တခိၣ်ခံခိၣ်နီၤ, အဝဲဒၣ်ထံလီၤယွၤမးနီၤ တၢ်လိၣ်ဒ်, အကဲ ယကဆဲးလီၤဝဲဖဲယါခီၣ်ထံးလီၤနီၢ်တခိၣ်ခံခိၣ်, ကဆဲးလီၤမ့ၢ်ဝံၤမးလၢယဒိးဟ့ၣ်ကဘၣ်ဒီပုၢ်ဝဲၢ်နီၤ, အဝဲဒၣ်တၢ်ကျးဒီး ယကွၢ်ဒီးလီၤခါယုၢ်လီၤဟးယဲမး, ကဆဲးလီၤကွၢ်နီၢ်ခံခိၣ်အသၢခိၣ်အလွံၢ်ခိၣ် ကဆဲးလီၤဒီးထံကျိကလ့ၣ်ပာ်တနီၤမး, လ့ၣ်ပာ်တနီၤလီၤဒီပုၢ်ဝဲၢ်နီၤ, ခိးကွၢ်ဘၣ်တကိးနီၤဒီပုၢ်ဝဲၢ်နီၤ, အကါယကဟ့ၣ်ဒုးကွၢ်ဒီပုၢ်ဝဲၢ်မတၤဒ်အံၤဝံၤခါလဲၣ်နီၤဒီပုၢ်ဝဲၢ်နီၤ, အံၤနီၤ ဒီပုၢ်ဝဲၢ်တၢ်အံၤဝံၤလီၤတခါနီၤ, ယကယၤတဘၣ်ဘၣ်ကဲမတၤဒ်အံၤဝံၤလီၤလၢထံနံၤကလဲၤလဲၤနီၤ, ထံနံၤကလဲၤလဲၤ, မဟီခိၣ်ကမူၣ်လီၤဟီကွၢ်အံၤဝံၤအိၣ်လဲၣ်နီၤဒီပုၢ်ဝဲၢ်, အံၤဝံၤအိၣ်နီၤ, ယဆိကမိၣ်ဒီးအကဘၣ်တၢ်တခါအံၤမး အအံၤဝံၤအိၣ်ဖဲန့ၣ်, အိၣ်တၢ်ကပိာ်ကပၤနီၤဒီပုၢ်ဝဲၢ်နီၤ, ဆိကမိၣ်ဒီးအကဘၣ်ဝံၤဧါ, တၢ်ကျးန့ၣ်ဘၣ်ဒီး, အဝဲ အအံၤဝံၤလီၤဖဲလီၤမး, အအံၤဝံၤလီၤဖဲတၢ်မ့ၢ်ထံၣ်အပူၤဘၣ်မး, ယဆိကမိၣ်ဒီးအပူၤဒီးကဘၣ်တၢ်တဆူၣ်မးဒီပုၢ်ဝဲၢ်နီၤ, အိၣ်လၢတၢ်ကပၤဃီနီၤ တၢ်မ့ၢ်, မ့ၢ်တမ့ၢ်ဘၣ်ဒီးခိးကွၢ်လၢ, မ့ၢ်ဟဲကွၢ်ဒီးဒံးခဲမုၢ်ဆ့ၣ်တပျၢ်ဒီးဒီပုၢ်ဝဲၢ်နီၤ ယကခွဲးကွၢ်ကွၢ်နီၤ, တခါဒ်ဟဲကၠီၤဘၣ်ဘီကဆူဘၣ်နီၤ ဒီးမုၢ်ဘၣ်ဟီလံ, ပှၤအံၤဝံၤလီၤဒံးဒီပုၢ်ဝဲၢ်, အအံၤဝံၤလီၤနီၤဒီပုၢ်ဝဲၢ်နီၤ, အအံၤဝံၤလီၤလၢပူၤနီၤ, အံၤဝံၤလီၤတပူၤဒီးဆိကမိၣ်ဒီး, တၢ်တပူၤအံၤဒီး, ပူၤကဘၣ်အိၣ်ဖဲဖဲအံၤ, မ့မ့ၢ်ဘၣ်ဒီးကဘၣ်ဘၣ်လၢတၢ်တဆူၣ်အံၤ, ဆိကမိၣ်မးနီၤ, ဟံၣ်အအံၤဝံၤလၢဃၣ်ဃၢၤနီၤ လိၣ်ယဲၢ်ဘၣ်ခီဒီး, ပကွၢ်လၢတၢ်ဖီခိၣ်အီၤတထံၣ်ယဲၢ်ဘၣ်, ကဲဒီပုၢ်ဝဲၢ်ကဆဲးလီၤဆိဒီးနီၢ်တခိၣ်ခံခိၣ်နီၤ ဆဲးလီၤမ့ၢ်ဝံၤမးကဒိးဟ့ၣ်ကွၢ်ဒီပုၢ်ဝဲၢ်နီၤ, ကဲဒီပုၢ်ဝဲၢ်နီၤ တၢ်တီၤဆဲးသၢခိၣ်နီၤဒီပုၢ်ဝဲၢ်နီၤ ဆဲးသၢခိၣ်လီၤနီၤ, ဖဲဖဲတခိၣ်နီၤဒီပုၢ်ဝဲၢ်, လၢတၢ်ဖီလာ်န့ၣ်နီၤ, လၢပှၤဘီးက့ကျိးဃၢၤ ဘီးက့ကျိးခါဒီးတဘီးက့အိၣ်လၢၤဘၣ်နီၤဒီပုၢ်ဝဲၢ်နီၤ ကဲကျိးဃာ်လီၤမးနီၤ, ဘျီဒီးဆဲးဒီးလၢထံနံၤခံခိၣ်နီၤဒီပုၢ်ဝဲၢ်နီၤ ပှၤဘၣ်တကိးနီၤ ဘျီဒီးပကလဲၤထီၣ်ဆဲးဒီးလၢထးတတီၤနီၤ အဲၣ်ဒိးဆဲးလၢတၢ်ဖီခိၣ်နီၤဒီပုၢ်ဝဲၢ်, ထီၣ်ဆဲးလၢတၢ်ဖီခိၣ်တတီၤ, ပာ်တီၢ်လီၤယဒံးဒီးယဃဲၤဖဲန့ၣ်နီၤ, တၢ်ခီၣ်ထံးန့ၣ်, ကွၢ်, ဝံၤဒီပုၢ်ဝဲၢ်လၢဆဲးလီၤဝံၤ, တၢ်ဖီလာ်ခီၣ်ထံးခံခိၣ်, အကျိၤတအိၣ်ဘၣ်ဒီပုၢ်ဝဲၢ်, အဆဲးကြီလီၤဝဲ, ဆဲးကြီလီၤထံကျိးကၢနီၤ, လၢတခိၣ်လီၤ, ဆဲးလီၤဖဲတခိၣ်နီၤ, တၢ်ဃၢၤလၢနီၤ, ဒီးလၢတၢ်ဖီလာ်တခိၣ်နီၤ, နာ်က့လၢတၢ်ဖီလာ်တထံၣ်တၢ်လီၢ်ဝါထီၣ်ယဲဒီပုၢ်ဝဲၢ် လဲၤလဲၤလဲၤ, ကဲမတၤဒုးဝါထီၣ်ယဲတဘၣ်ဘၣ်ဒီပုၢ်ဝဲၢ်နီၤ, မ့ၢ်ယုၢ်ဧါဒီပုၢ်ဝဲၢ်, ဝံၤဂၤဒီးနီၤ, အံၤဝံၤအိၣ်ဒီးဒီပုၢ်ဝဲၢ်, တၢ်မ့ၢ်ပူၤတအိၣ်ဘၣ်, လဲၤဆူယဲဒီပုၢ်ဝဲၢ်, မ့မ့ၢ်လၢဆူတဘၣ်ဒီးယုၢ်တၢ်ဟးဝါ, လၢလၢအံၤဝံၤအိၣ်နီၤ အံၤဝံၤသီသီလီၤဒီပုၢ်ဝဲၢ်, အံၤဝံၤသီသီလီၤ မ့ၢ်တခါဃီဒီးလၢထံၣ်တၢ်ဖီခိၣ်ခါန့ၣ် တၢ်ဖီခိၣ်ခါဒီးဖးယံာ်ညါနီၤ လူန့ၢ်ညါနီၤ, အကဲမ့မ့ၢ်လၢတီၤဒီးအံၤဝံၤအိၣ်လဲၣ်တခါဒီး အံၤဝံၤအိၣ်ကတၢၢ်တၢၢ်ဒီးဒီပုၢ်ဝဲၢ်, ယဘၣ်ဆဲးပၠးကွၢ်ဒီးပခ့သၣ်မးကဘၣ်ယၤ ကွၢ်ပၠးကွၢ်, ယကဆဲးလီၤပၠးဆဲးကိးတခိၣ် လၢဟဲကွၢ်ဘၣ်ကိးလၢမုၢ်ဝါဟီနီၤ တၢ်တခိၣ်န့ၣ်, ကဲဆဲးဒီးမုၢ်ကိးလၢတၢ်ဖီလာ်တခိၣ်လဲၣ်နီၤဒီပုၢ်ဝဲၢ်, လဲၣ်နီၤ, လၢယမၤဆါတၢ်ခါဒုးလၢဘုခ့ပံအံၤဟီနီၤ, ဟဲကွၢ်ဘၣ်တကိးလၢခဲမုၢ်ဆ့ၣ်နီၤ ဝံၤပူၤလၢကဆဲးလီၤပၠးတခိၣ် ကဟဲကွၢ်ဘၣ်တကိးလၢခဲမုၢ်ဆ့ၣ်နီၤဒီပုၢ်ဝဲၢ်နီၤ, ကဲဒီပုၢ်ဝဲၢ်နီၤ, တၢ်တီၤဒီးဆဲးဒံးသၢခိၣ်နီၤ, ဘျီဒီးဘုးဖျိလီၤဒီးဝံၤပူၤတဆူနီၤ, ဆဲးလီၤဒီးဒံးတခိၣ်နီၤ ဒီပုၢ်ဝဲၢ်အံၤ, အဝဲဒၣ် ပဆဲးလီၤဒံးတခိၣ်ပမၤသးလၢဘု KPE နီၤ ဒီပုၢ်ဝဲၢ်နီၤ, ကဲပဟဲကွၢ်ဘၣ်တကိးလၢခဲမုၢ်ဆ့ၣ် ဒီပုၢ်ဝဲၢ်နီၤ, ယကဝၤဘၢထံနီၤ, ကဲ ဒီပုၢ်ဝဲၢ်နီၤ ခါခါဆဲးလီၤဒီးယုၢ်တခိၣ်ဒီးလံနီၤ, လဲၣ်နီၤ ဒီပုၢ်ဝဲၢ်နီၤ, လူတၢ်ဖီလာ်န့ၣ်နီၤ, ပဆဲးလီၤလၢတဃၣ်လၢ်နီၤ, အကျိၤတဘၣ် ဒီပုၢ်ဝဲၢ် ဆဲးလီၤကရီလီၤနီၤ, လဲၤလဲၤဆဲးဒီးဝံၤတဒုဒီးလံ ဒီပုၢ်ဝဲၢ်နီၤ, လဲၤလဲၤလဲၤ ဒီပုၢ်ဝဲၢ် ဆဲးဒီးဝံၤတဒုဒီးလံနီၤ, ဆဲးလီၤတခိၣ်, မၤဆၣ်ဒီးလၢဘု KPE နီၤ ဒီပုၢ်ဝဲၢ်နီၤ, အံၤဝံၤနီၤ ဒီပုၢ်ဝဲၢ်, အံၤဝံၤအိၣ်ဖဲတဝံၤနီၤ, အံၤဝံၤအိၣ်ဖဲတဝံၤ ဘျီ အံၤဝံၤဟးအီၣ်တၢ်နီၤ တၢ်ခါဒံး အံၤဝံၤဟးအီၣ်တၢ်နီၤ, ဘျီ အံၤဝံၤအိၣ်ဒီးလဲၣ်ဖးဒိၣ်နီၤ ဒီပုၢ်ဝဲၢ်နီၤ, အံၤဝံၤအိၣ်ဘူးလီၤသးသၢဝံၤနီၤ, အံၤဝံၤဖးဒိၣ်တံၢ်နီၤ တၢ်တဝံၤ, ဘျီအိၣ်ဒီးလဲၣ်တဝံၤဖးဒိၣ်တံၢ်နီၤ, အံၤဝံၤဖးဒိၣ်နီၤ, အံၤဝံၤဖးဒိၣ်သၢဝံၤဒ်အဃိလီၤ ဒီပုၢ်ဝဲၢ်တခါ, ယဆဲးလီၤတဝံၤမးနီၤ, ဆဲးလီၤကွၢ်တၢ်တဝံၤဖဲ လီၤဒီး ကဲ ဒီပုၢ်ဝဲၢ်နီၤ ကဝဲးဘၢဆိဒ်နီၤ, ဝဲးဘၢလီၤ ပကလဲၤထီၣ်တိၢ်လိာ်သးလၢထးဒီးနီၤ, ကဲ ဒီပုၢ်ဝဲၢ်နီၤ ဆဲးလီၤဝံၤဒီးလၢမုၢ်ကီးတခိၣ်လံနီၤ, တဟ့ၣ်ဒိဘၣ်ဒီပုၢ်ဝဲၢ်ဘၣ်နီၤ, အံၤလဲၣ်တခိၣ်ဒီး လၢသ့ၣ်ပခိၣ်နီၤ ဒီပုၢ်ဝဲၢ်နီၤ, ဘၣ်သ့ၣ်နူၤဃဲလံလူဟါလဲၣ်လဲၤဘၣ်ယၤနီၤ ယုၢ်ဧါ ပကလဲၤထီၣ်ဆဲးဒီးလူထးနီၤ ဒီပုၢ်ဝဲၢ်, ဒ်အိၣ်ထီၣ်က့ၤဖဲခိၣ်လၢအိၣ်ထီၣ်က့ၤဘၣ်ဒီးအိၣ်ထီၣ်က့ၤနွံခိၣ်, ပကလဲၤထီၣ်ဆဲးဒီးလူထးနီၤ, ပလဲၤဆဲးဘၣ်တကိးကဒီး, ယုၢ်ကျိၤတအိၣ်ဒံးဘၣ် သ့ၣ်ဂၤခါဒ်, ယုၢ်ကျိၤမ့ၢ်အိၣ်တဆဲးအီၣ်မူ, လၢညါပှၤဟဲဆၢထၢၣ်အိၣ်ဝဲ, ယတခွါတဂၤ, အဝဲလဲၤထီၣ်ဘီခိးယၤဘျီဒီး အဝဲဟဲဆၢလၢဒၣ်ဘၣ် ဟဲဆဲးကွၢ်ကွၢ်ဒ်, ဆဲးအီၣ်ဘၣ်တကိးဒီပုၢ်ဝဲၢ်, မ့ၢ်လဲၤထီၣ်လၢတၢ်တိာ်ပူၤ မ့ၢ်ဟဲထီၣ်မ့ၢ်ဆိ, ဟဲထီၣ်တၢ်ဒီးဆိကဲတၢ်န့ၣ်ညါ 3 နၣ်ရံၣ်ကဲလီၤ, ခါခါဒ်ဟးဆဲးဟးဆဲးမုၢ်ဘၣ်, ကဟးဆဲးကွၢ်တၢ်ကျးထံၣ်နီၤ ဒီပုၢ်ဝဲၢ်နီၤ, ပကထီၣ်ဆဲးကွၢ်ဖဲတၢ်တိာ်တဘိနီၤ, ထံကြီတဘိ, ကဲဒီပုၢ်ဝဲၢ် ယကဆဲးလၢဝံၤန့ၣ်နီၤ, ကဲဒီပုၢ်ဝဲၢ်နီၤ ခါခါဒ်ဆဲးဒံးဝံၤဘုးခိၣ်လံနီၤ, အိၣ်ဒၣ်က့ၤပခိၣ်လဲၣ် ပကကွၢ်ဝဲထံၣ်နီၤ ဒီပုၢ်ဝဲၢ်နီၤ, လီၤပကဆဲးဝံၤဝံၤလီၤနီၤ, ဘျီပဟဲကွၢ်ဘၣ်တကိးက့ၤလၢမုၢ်ဝါဟါနီၤ ဒီပုၢ်ဝဲၢ်နီၤ, ယကလဲၤထီၣ်ဆဲးဝံၤမး ယကဟဲက့ၤလီၤဟဲကွၢ်ကဒါဒီပုၢ်ဝဲၢ်ဒီး တပျၢ်ဒီး ဖဲဆဲးဝံၤဖဲတၢ်လီၢ်ခံလီၤမး, ဘျီပကဟဲက့ၤ ကလဲၤထီၣ်ဆဲးဝဲဖဲ တၢ်ကြီဘိနီၤ, ဘျီဟဲက့ၤလီၤကွၢ်ပျးကွၢ်, အဝဲဒၣ်ပဆဲးဝံၤလၢဘျီ ပဆဲးပခိၣ်လဲၣ်နီၤ, ဒီးတၢ်က့ၤပခိၣ်လဲၣ် တခိၣ်ခံခိၣ် သၢခိၣ်လွံၢ်ခိၣ်ယဲၢ်ခိၣ်နီၤ ဒီပုၢ်ဝဲၢ်နီၤ, အိၣ်ထီၣ်ဒံးယဲၢ်ခိၣ်ဒံးနီၤ, အိၣ်ထီၣ်က့ၤယဲၢ်ခိၣ်လၢကလဲၤထီၣ်ဆဲးဖဲတၢ်ကြီဘိလၢကၠီလီၤ, ဘျီဒီးပဟဲက့ၤ ယဆဲးမ့ၢ်ဝံၤမး ယကဒိးဟ့ၣ်ကွၢ်ဒီပုၢ်ဝဲၢ် ဟဲက့ၤလီၤကွၢ်ဘၣ်တကိးတုၤဖဲတၢ်လီၢ်ဘျီလၢ ဝဲလီၢ်ဒီးဝံၤလံမးနီၤ, ဘျီပကဟဲထီၣ်ကွၢ်ဘၣ်တကိးလၢမုၢ်ဝါဟါနီၤ, ကဲဒီပုၢ်ဝဲၢ်နီၤ ဝဲဒီးဆဲးလီၤဒံးဝံၤလၢလံနီၤ တၢ်ယဲၢ်ခိၣ်ဒီး အကဲဆဲးလီၤလၢတခိၣ်နီၤ ဒီပုၢ်ဝဲၢ်နီၤ, လၢတၢ်တလီၢ်နီၤ တခိၣ်နီၤ, ဘျီဒီးလၢပတကွံလၢခီၣ်ထံးနီၤ, တကွံ ခီၣ်ထံးတခိၣ်နီၤ ဒီပုၢ်ဝဲၢ်နီၤ, အဝဲဒိးလီၤဝံၤလၢလံနီၤ ဒီပုၢ်ဝဲၢ်နီၤ, ဒိးဟ့ၣ်ကွၢ်ဒီပုၢ်ဝဲၢ်ဝံၤခံခိၣ်လံနီၤ, လၢဝဲသၢခိၣ်ဒီးတဒိးဟ့ၣ်ကွၢ်လၢၤဒီပုၢ်ဝဲၢ်ဘၣ်နီၤ, အဝဲလၢတၢ်ကြီပူၤနီၤ ဒီပုၢ်ဝဲၢ်နီၤ, လၢတၢ်ကြီပူၤဃီဒီး အဝဲဒၣ်က့ၤလီၤကျဲတဘၣ်လၢၤဘၣ်မးနီၤ, ဟဲထီၣ်ဆဲးဒၣ်တဖးယံၤနီၤ, တခါတမုၢ်ဘၣ်ဟီလံ 5 နၣ်ရံၣ်ဘျဲၣ်နီၤ ဒီပုၢ်ဝဲၢ်နီၤ, လၢထံနၢ်ကွၢ်ကၠီယၤဒီးတၢ်ခံးဒီကယီကယီလံ, ပကက့ၤလီၤဆိလီၤ ဒီပုၢ်ဝဲၢ်နီၤ, ပတိၢ်လီၤဒီးသးလၢမုၢ်ဝါဟါနီၤ. สวัสดีครับ ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ကိးဂၤဒဲးနီၤ, တဂီၤညါတိၢ်လိာ်သးကဒီးလံနီၤ, အဝဲဒီးပကဟဲကွၢ်က့ၤပဒံးနီၤ ဒီပုၢ်ဝဲၢ်နီၤ, ဆဲးဒီးလၢမဟါလံနီၤ, ပဟဲကွၢ်ဘၣ်တကိးနီၤ ဒီပုၢ်ဝဲၢ်, ပလဲၤကွၢ်ဝဲတၢ်တၢ်တခိၣ်နီၤ, တၢ်တၢ်တခိၣ်ဒီးဆဲးလီၤမဟါဖဲလီၤ, တဘၣ်ဒီးခုမိၢ်, တၢ်တၢ်တခိၣ်တဘၣ်ဘၣ် ဒီပုၢ်ဝဲၢ်နီၤ, ယလဲၤဖဲန့ၣ်ဆိဒ်နီၤ, လဲၤကွၢ်ဘၣ်တကိးလၢဘၣ်, ဒီပုၢ်ဝဲၢ် တၢ်တၢ်ခိၣ်တဘၣ်ဘၣ်နီၤ, တၢ်လီၢ်အီၣ်ဝဲဆဲးဒံးဝံၣ်စခါဘၣ်ဒီးလီၢ်ခၢၣ်ဝဲဒၣ်, ယကွၢ်ကၠိလီၤဆၣ်ဖျါတၢ်လီၢ်အီၣ်ဝဲဒၣ်လံဒီးလီၢ်ခၢၣ်, အဝဲဒၣ်ပကဟဲကွၢ်ဘၣ်တကိးလၢလီၢ်နီၤ ဒီပုၢ်ဝဲၢ်နီၤ, လၢလီၢ်ဒ်တဘျုးခိၣ်နီၤ ခုမိၢ်, တၢ်လီၢ်ဒ်ဆဲးတဘၣ်ဘၣ် ဆဲးဒံးဝံၣ်သၢခိၣ်မး, ဆဲးဝံၣ်သၢခိၣ်, ဆဲးဒံးဘျုးခိၣ်ညါ, ကွၢ်ဘၣ်တကိးနီၤ. မဟါဆဲးဒံး, တၢ်ဆဲးသ့, သုတၢ်သ့ၣ်ခိၣ်နကဲထံၣ်လၢနၤ, နကဲထံၣ်လၢနၤကဒံကဒါဘျီ ယဆဲးလီၤခီၣ်ထံးယါ, ယဆဲးလီၤဘျီ တၢ်သၢ သ့ၣ်ဃံမုၢ်ဘိန့ၣ် သံမူကျိအီၣ်ဝဲတီၢ်တဲဒီး သံမူကျိဘိဖဲ, ယလဲၤဖီၣ်ဘၣ်ဒီးကဲ, တၢ်, တဲခုလၢၤဘၣ်ယဲဒၣ် ပှၤပှၤဒ်နီၢ်ကမိၢ်ဆဲးဖဲတခိၣ်, လၢခိၣ်လၢဝံၣ်တဘျုး, လၢဖီလာ်တဘျုးခိၣ်ညါ, လဲၤထံၣ်လၢအဝဲဒၣ်, တၢ်သၣ်ခါ, ကမိၢ်သးလံ, တၢ်သၣ်, ဘၣ်ဝဲကဲဒီးနီၤ, ခဲကီးဘၣ်လီၤ. ဘၣ်ဘၣ် တဘျီတခိၣ်ဒုး, ဘၣ်ဘၣ်လီၤ, လၢခိၣ်တဘၣ်ညါဘၣ်ဒီး, ဒုးမိၢ်, အဂီၢ်ညါအီၣ်ဘၣ်ယုၢ်နီၤ ဒုးဘၣ်ပှဲၤလီၤတၢ်, အီၣ်ဘၣ်လီၤ, အီၣ်ဘၣ်လဲၣ်နီၤ, ထါနီၣ်အိၣ်ဒၣ်ဝဲနီၤ အီၣ်မ့ၤဒၣ်ဝဲဒီး, အိၣ်ဒၣ်ဝဲတီၤနီၤ, အီၣ်မ့ၤသၢခိၣ်လံနီၤ ဒီပုၢ်ဝဲၢ်, ကွၢ်ထီၣ်လၢ ပဆဲဝံၤတခိၣ်နီၤ, ဆဲဝံၤတခိၣ်မး, ဘၣ်ဘၣ်, လၢအတမဘၣ်ဘၣ်, ဆဲဘၢ အီၤ, တဝံၤဒီးပှၤဆဲဘၢဝဲဒၣ် ဘၣ်ခုဘၣ်, ကဲထီၣ်ဝဲ, ကဲထီၣ်, ထုးထီၣ်ကဒါလၢတၢ်လီၢ်ခံလၢ, ဘၣ်သ့ၣ်ခဲမုၢ်ဆါဟးလီၤ, လီၤလၢအမၤဆါလၢဘုခ့သၣ်, မ့မ့ၢ်မၤလၢညၣ်ဃ့, ဘၣ်မၤဆါလၢညၣ်ဃ့ အဝဲတၢ်နၢၤ, မၤဘုခ့သၣ်ဒီး အဝဲမ့ၢ်ဟဲဘၣ်ဝဲကီးဒီးဘၣ်န့ၣ် ဒ့အိၣ်လၢလီၤခုဘၣ်, ဘၣ်, OK, OK, မ့ၢ်ဧါ, OK, ဟီၣ်ဟီၣ်, OK, မ့ၢ်ကီၢ်ကၢလၢခုဘၣ်, OK, ဝံၤအီၤ, OK, wow, wow, လဲၤကွၢ်ဒံး, လၢန့ၣ်ဒုးဘၣ်လၢၤဘၣ်ဒီးတဒုဃီဒီး, လဲၤကွၢ်ဒံး, မ့ၢ်လၢဝံၤတဒုဒီးပုၢ်ဝဲၢ်, ခီခီဖးဒိၣ်တဒု, ဃဲထူၣ်ဖျဲးဝဲ, yes, yes, wow, ဃဲထူၣ်ဖျဲးဆိဒံးနီၤ, မ့မ့ၢ်, ထူၣ်ဖျဲးဆိဒံး, ပတံၢ်ကျါခုဘၣ်, အံၤ နဲဝံၤဖးဒိၣ်ဒုနီၤခုဘၣ်နီၤ, ဝံၤဘီခိၣ်တဒုဒီးပုၢ်ဝဲၢ်ဧၢ, ကွၢ်လံ, တဆံးဘၣ်ဒီး, အိၣ်ဒီးကံလိညါတၢ်ဝံၤဒုခုဘၣ် ဖးဒိၣ်နီၤ ဒီပုၢ်ဝဲၢ်နီၤ, ဘၣ်လၢမုၢ်ဟါလီၤလံဘၣ်ဒီး, တဒုဃီလီၤဘၣ်ဒီး ယဆိကမိၣ်န့ၣ်, ကဲတဒုဃီလီၤ, ဝံၤနီၤ ဒီပုၢ်ဝဲၢ်, လၢထးကၢ, တနံၤညါပကအီၣ်ဘၣ်တကိးလၢဝံၤနီၤ, ဝံၤညါ, မုၢ်ကီၢ်ဟဲထုကလုာ်လဲၣ်, မ့ၢ်ဧါ, ထုကလုာ်လီၤ ကဲထီၣ်လံ ဒီပုၢ်ဝဲၢ်ဒီး နဲဝံၤ, ခုဘၣ်, ယုၢ်, တၢ်လဲၤလဲၤ, တၢ်ဘီ, တၢ်ဝါလီၤ လၢတၢ်ပူၤဒီး, တၢ်ကျါအံၤဒၣ်ယၤ, အံၤဒၣ်ဆါပျံၤ, တၢ်ဘီကျါ, တၢ်ဖးထီဒီးတဲလီၤ, yes, yes, တၢ် ဖးဒိၣ်နီၤ ဒီပုၢ်ဝဲၢ်, ဝံၤဖးဒိၣ်တဒုနီၤ ဒီပုၢ်ဝဲၢ်ဧၢ, ဘၣ်ဆိၣ်ဂ့ၤဆိၣ်ဝါက့ၤမး, အိၣ်ထီၣ်ဒံးဒံး ဘၣ်သ့ၣ်သ့ၣ်ဆဲးတဘၣ်ဘၣ် ပကန့ၢ်အီၤဒီးယုၢ်ဒုဒုမး, နီၢ်ခုမိၢ်နီၤ, သးခုအခုမိၢ်, သးခုမး, သးခုတံၢ်ယဲလီၤဒုး, ယစးလၢစးဒုး, ယဆဲဝံၤဒုးန့ၢ်ဘၣ်တဘျီဒံးလီၤမး, န့ၢ်ဘၣ်ခံဘျီနီၢ်ခုမိၢ်နီၤ, အအိၣ်ပှဲၤ, အအိၣ်က့ၤပှဲၤခိၣ်လီၤခုဘၣ်, အိၣ်က့ၤ, အိၣ်လၢလၢ, အိၣ်က့ၤ, ဘၣ်ခုဘၣ်, ဝံၤစးဒီး, အတဘုးဘၣ်န့ၣ်, ဘုးဘၣ်, တၢ်လီၢ်ဟဲအီၣ်ဝဲဒၣ်, မၤဒီးဝံၤ, ဘၣ်တဘုး, ဘၣ်လံလိာ်, OK OK နဲအဝံၤတဒုနီၤ, မ့ၢ်, ဆိကမိၣ်တဒုဃီလီၤမး က့ၤလီၤကျဲဖဲလီၤဒု, ဖဲဒီးဖဲတီၢ်ယါ, အနဆဲဝံၤယလၢ်, ယထံၣ်အံၤဝံၤဧါ မၤကဲဒီပုၢ်ဒီဝဲၢ် ထံၣ်အံၤဝံၤမၤကဲမတၤလဲၣ် ယတဘၣ်ဘၣ်လီၤဒုး, ဆိကမိၣ်ဆဲပၠးကွၢ်ဒံး ဘၣ်ညီတီၢ်ယဲနီၤ, ဘၣ်လၢၤဘၣ်တခါဒုး, ဘၣ်လီၤ, အဝဲဆီၣ်ထီၣ်ပှဲၤတီၢ်, ဆီၣ်ယၤလီၤ, ဆီၣ်ထီၣ်ယၤလီၤ, အဟဲဆီၣ်ထီၣ်ဒီး ကးဘၢအပူၤ, နကွၢ်ဒံးခိၣ်လူၢ်တၢ်ပူၤ, တဒုဃီ, ဒီပုၢ်ဝဲၢ်ကွၢ်ကွၢ်လံ အက့ၤတုၤလီၤနဒ့န့ၣ်, အက့ၤတုၤလီၤပဒ့ဘၣ် အဝၤထီၣ်, အဝၤဘၢအပူၤ, အတဘၣ်အီၤန့ၣ်, ကန့ၣ်က့ၤဒံးတန့ၣ်လီၤ, ဒီးလဲၤယီၢ်ဒီးလီၤခုဘၣ်, လဲၤဆဲဒံးလၢအပူၤ, လၢ, အဝဲဒၣ်, အဝၤဘၢအပူၤညါ, ပှၤတၢ်အံၤတၢ်ခိၣ်ဒီးမုၢ် အီ, ဒံးခိၣ်ဝံစခါတန့ၢ်ဘၣ် အီၣ်ဆၣ်လၢကၠီ, ဒံးခိၣ်ဝံစခါမ့ၢ်န့ၢ်အဆီၣ်တ့ထီၣ်ပူၤကွံာ်ဘၣ်, ဒံးဝံစခါဘၣ် ဒံးမ့ၢ်ဝံစခါဘၣ်, တၢ်မ့ၢ်တဒုဃီအဒုဃီဘၣ်ဒံး, ကဘၣ်ပှ့ၤန့ၢ်လၢသီခုဘၣ်, ဒံးဝံစခါမ့ၢ်န့ၢ်အဆီၣ်ထီၣ်ပူၤကွံာ်ဝဲလဲၣ်, တၢ်ဘၣ်အီၤလၢထး, တဒုဃီခါန့ၣ် ဆိကမိၣ်, ဒုဃီ, နကဲဘၣ်ဟဲကွၢ်ဝဲလၢခံအမဲာ်ဆီထီၣ်ဒ်န့ၣ် အိၣ်ဒံးမး, မ့ၢ်, လၢဟဲဆဲးဒီးဘျီဒီးနီၤ, မ့ၢ်, အိၣ်ဒံးအီၤဒံး, အဘၣ်ခါခါအိၣ်ဘျုးဒုကဲ, ဒံးအိၣ်ဒံးအီၤ ဒံးအိၣ်ဒံး ဒံးအိၣ်ဝဲလၢဆဲးဝံၤအီၤဒံးတအိၣ်လၢၤဘၣ်မး, အိၣ်က့ၤလၢဆဲးဝံၤ, အလီၢ်ဟဲဆီထီၣ်ဒီး နကဲလၢခံန့ၣ် ဟဲကွၢ်အမဲာ်ဆီထီၣ်နၤ, မ့ၢ်, ဒံးအိၣ်ဒံးဝဲ ဒံးအိၣ်ဒံးဝဲ, အဘၣ်လီၤဒံးအီၤဘၣ်, ဘၣ်တဒုမုၢ်, မ့ၢ်အီၤ, ယုၢ်အီၤခုဘၣ်, ဝါ, ဃဲထူၣ်ဖျဲးဆိသ့ၣ်ကဲနီၤ, ဘၣ်ဃဲထူၣ်ဖျဲးဆိ, ဘၣ်ယုၢ်ဃိးထံ, အယုၢ်ဃိးထံဧါ ဝါ, ဒီပုၢ်ဒီဝဲၢ်, တဒုဒီးလံနီၤ ဒီပုၢ်ဝဲၢ်, ယုၢ်ဒုဒုဒု, အဘၣ်တယံာ်ဒံးက့ဘၣ်, ဘၣ်ယံာ်ဒံးက့ဘၣ်, အတစိၣ်ဒံးဘၣ်, မ့ၢ်ဝံၤဒုန့ၣ် အစိၣ်လံ, ဘၣ်လၢမုၢ်ဟါလီၤဘၣ်ဒီး, မ့ၢ်, ခံဒုလံ ဒီပုၢ်ဒီဝဲၢ်, ခံဒုလံ, လီၤတံၢ်ကျါ, နီၢ်ခုဘၣ်နီၤ, ခိၣ်ခံခိၣ်သၢခိၣ်လွံၢ်ခိၣ်ယဲၢ်ခိၣ် ခွံခိၣ်နွံခိၣ်, ဘၣ်ဒံး, အတၢ်ဝဲခိၣ်တၢ်ခိၣ်အံၤနီၤ, ဟဲဒၣ်ဘိဘိလီၤမး, အိၣ်ဒံးလၢန့ၣ်ခွဲး မ့ၢ်, ဘၣ်ဘၣ်တၢ်ခိၣ်ဒုဒီပုၢ်ဝဲၢ်နီၤ မၤတဝံၣ်သးဘၣ်နီၤ, မ့ၢ်, တၢ်ဟဲအီၣ်နီတမံၤ, ဒီးကဲပကလဲၤထီၣ်ကွၢ်ဘၣ်တကိးဒီးလၢဘၣ်ဒီး, မ့ၢ်, အိၣ်ဒံးဘျုးကိၣ်ဒံး, ဟဲကွၢ်ဘၣ်တကိးဒီးလၢညါဒီးနီၢ်ခုဘၣ်နီၤ, မ့ၢ်, ဟဲကွၢ်ဘၣ်တကိးဒီးလၢညါဒီးနီၤ ဒီပုၢ်ဒီဝဲၢ်, တၢ်တတီၤဒုလီၤတံၢ်ကျါ ဝံၤတဒုယုၢ်တဒုနီၤ ဒီပုၢ်ဒီဝဲၢ်, ဘၣ်ဆိၣ်ဂ့ၤဆိၣ်ဝါဒုဂ့ၤမး, မ့ၢ် ဘၣ်, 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 တမ့ၢ်တက့ၤန့ၣ်ဒံးဘၣ် အိၣ်သ့ၣ်ပူၤခိၣ်ကအိၣ်ဆိးဒၣ်ဝဲ, နီၢ်ဘၣ်စဲး ပမ့ၢ်ဟဲက့ၤလီၤ ဟဲက့ၤထဲန့ၣ်ကဒါ, ဝဲဒၣ် ဘၣ်တီၢ်ဘၣ် လံ, နူၢ်ဃဲဟးဒံး, နူၢ်ဃဲလံလူမး, ကဲပလဲၤကွၢ်ဘၣ်တကိးလၢဘၣ်နီၤ ဒီပုၢ်ဝဲၢ်, အိၣ်တၢ်ကယဲၢ်ခိၣ်လီၤနီၤ, အိၣ်ယဲၢ်ခိၣ်န့ၣ်မ့ၢ်ဘၣ်တီၢ်ကဘၣ်ကြီ, လၢပဟဲကွၢ်ဘၣ်တကိး, ကွၢ်ဘၣ်တကိးဒီးနီၤ ဒီပုၢ်ဒီဝဲၢ်, မ့ၢ်, ပာ်ထုက့ၤမးတနံၤညါ အိၣ်ကယဲၢ်ခိၣ်မ့ၢ်ယၤကဘၣ်, ဒ်အိၣ်ဒီးယဲၢ်ခိၣ်လီၤနီၤ ဒီပုၢ်ဒီဝဲၢ်, မ့ၢ်, ဘၣ်ဘၣ်ဒီပုၢ်ဝဲၢ် တၢ်ကယဲၢ်ခိၣ်လီၤနက့, အိၣ်ဒံးတၢ်ဖိခိၣ်နီၤဒံးမး, မ့ၢ်, ဆၣ်လီၤလီၤဆံးဒၣ်ဖဲ, ဝဲဒၣ်မ့ၢ်ဟဲဘၣ်ဝဲတီၢ်ဝဲန့ၣ်, မ့ၢ်, မ့ၢ်, ဘၣ်ဖဲနီၤ ကဲပကလဲၤကွၢ်ဘၣ်တကိးဒီးဒီပုၢ်ဝဲၢ်, မၤတၢ်ထဲဖဲခံကြီဘိခံခိၣ်, လၢလူၢ်ပှၤကြီခံခိၣ်, အဘၣ်ကြီကပၤန့ၣ်ကဘၣ်, လိၣ်ဘၣ်, အအိၣ်ဒၣ်ဝဲ, မနုၤဖီကျါလဲၣ်, ပအီၣ်ဝဲဝဲလဲၣ် တၢ်ယၤဆဲးကြီလဲၣ်, တမ့ၢ်လၢယထံၣ်အကျိၤကျါလီၤ, ဘၣ်ခံဒုန့ၣ်ဃးဃဲလံ ခုပၢ်ဧၢ, ဘၣ်ဆိၣ်ဆိၣ်ဝါလံ, ပမုၢ်ဂၤဘၣ်သးထံၣ်ဝဲ, ပမုၢ်ဂၤအဲၣ်ဒိးထံၣ်လၢပဟးဆှဲအီၤယုၢ်မး မုၢ်ဂၤမ့ၢ်သးထံၣ်ဟးဆှဲအီၤယုၢ် ဆှဲအီၤဂုာ်မုၢ်ဂၤလံတခီညါ, မ့ၢ်, ဆှဲအီၤဂုာ်မုၢ်ဂၤဒီး နဲဝံၤက့တဒုဒံးလီၤ, မုၢ်ဟါပကိးစၢၤပနီၢ်ဘု မုၢ်ဂၤတဲကိးဘုဖဲမုၢ်ဟါအံၤလီၤန့ၣ်, မ့ၢ်လီၤဂာ်လၢတဲပာ်လိာ်သးန့ၣ်, မ့ၢ်, ဘၣ်ဒ်သိးပကိးဘၣ်တကိးဘုလီၤ, မ့ၢ် အဝဲသ့ၣ်ဒူဖိဖိဒီး ဘၣ်တၢ်လၢမ့ၢ်ကဲဘၣ်ဘၣ်ဒီး မ့ၢ်ဘၣ်ဒီးကဘၣ်လီၤစဲးတဲဖိခိၣ်, ဘၣ်န့ၣ်ပှၤခံဒုန့ၣ်ဃးဃဲလဲၣ်ခုပၢ်ဧၢ, တၢ်ခံခိၣ်လီၤနီၤ ဒီပုၢ်ဒီဝဲၢ် ပလဲၤကွၢ်ဘၣ်တကိးလီၤနီၤ, မ့ၢ်, မ့ၢ်, ပလဲၤကွၢ်ဘၣ်တကိးနီၤ, မ့ၢ်, ဘၣ်ခၢးဘၣ်ဘၣ်ဘၣ်န့ၢ်ပှၤဒုး, ဘၣ်တီၢ်ဘၣ်ခုပၢ်, တၢ်မ့ၢ်ဒ်အကျိၤတအိၣ်ဘၣ် ယၤဆဲးကြီ လဲၤကွၢ်ဘၣ်တကိးဒီးနီၤ ဒီပုၢ်ဒီဝဲၢ်, ကဲဒီးပဟဲကွၢ်ဘၣ်တကိးနီၤ တၢ်ခံခိၣ်လီၤ လၢတကွံခီၣ်ထံးတခိၣ်ဒီး ဘီးက့ကျါတခိၣ်, လီၤကဲမုၢ်ကီၢ်ယဟဲတိဖါတံၢ်လၢကျဲယဲ, ဖဲမဟါယဟဲတိဖါတံၢ်လၢကျဲဂၤ, အဝဲဆဲးဝဲဒၣ်တၢ်ဘၣ်သဲဒုးနီၤ, မ့ၢ်, ယုၢ်ဝါမဲာ်, တၢ်ဘၣ်ယုၢ်ဝါမဲာ်, ဘၣ်ဘၣ်တၢ်ခိၣ်, ဟးအိၣ်ဒၣ်တၢ်လီၤ, အဟဲဘၣ်တီၢ်ဘၣ်ဖးဆဲးကြီလီၤမးဒီး, ဖါတံၢ်ဂၤန့ၣ် တဲဝဲဒၣ်အဝဲလဲၤဆဲးဒၣ်တၢ် ဆဲးကျိၤဝဲ, တၢ်အိၣ်ဒီးကျိၤ, ယဆဲးလၢအကျိၤဒီး, တဲဒၣ်ယဟဲဆဲးကြီဒီး, အဝဲဟးဃုတၢ်အဝဲ, ဟးဃုန့ၢ်ဝဲဘၢဘၢဒီးဖိမုၣ်ဘၣ်နီၤနီၤ, မ့ၢ်, ဆဲးဝဲဒၣ်လၢကျိၤ ကွၢ်ပယတၢ်တခိၣ်, အိၣ်က့ၤတၢ်တခိၣ်လီၤ, ဘၣ်ဘၣ်ဒီး တနံၤညါဘၣ်ခံဒုလီၤ, မ့ၢ်, ခံဒုန့ၣ် ကဃ့လဲၣ်ဒီးဖိမုၣ် နီၤ, မ့ၢ်ဃုဘၣ်, ဃးဃ့လံ အီၣ်သ့လံမ့ၢ်, ဟဲကၠီဒီးပနိၣ်ဒိးဖဲ, ပက့ၤအီၣ်ဖဲမုၢ်ဟါ ပတဲအီၣ်တလၢာ်ဘၣ်မး, ဟဲကၠီဒီးနိၣ်ဒိးတစဲးဖိ, အဝဲဒၣ်တနံၤညါ ပဟဲကၠီဒီးနိၣ်ဒိး, မ့ၢ်, နိၣ်ဒိးမဟါဒီး လၢပလဲၤကိးစၢၤနီဘုမး, မ့ၢ်, လဲၤကိးစၢၤနီဘုဘျီဒီး အဝဲဒၣ်နိၣ်ဒိး, ဒီးပဟဲက့ၤကၠီတနီၤ, မ့ၢ်, နိၣ်ဒိးဒီဒူၣ်, ယနီၤအခီၣ်ဘ့ၣ်ပူၤ, နိၣ်ဒိးအါမးနီၤ, မ့ၢ်, သၢကုအဝံၣ်မး, ကဲ ဒီပုၢ်ဝဲၢ် ပကွၢ်ဒံးဝံၤလဲၣ်လံနီၤ, ပဒံးဒ်ပတုၤအီၤဒံးဘၣ်ခံခိၣ်နီၤ, မ့ၢ်, ဝံၤပူၤတခိၣ်ဘျီဒီး တ့ၢ်ပူၤခိၣ်တခိၣ်နီၤ, ဘၣ်သ့ၣ်သ့ၣ်မ့ၢ်ဘၣ်တီၤ ခဲမုၢ်ဆါတၢ်ကဘၣ်တြီၤအံၤ, အဝဲဒၣ်ပကလဲၤထီၣ်တဲအီၤတကိးတၢ်လၢကၠီဒဲးနီၤ, မ့ၢ်, လဲၤကွၢ်ဝဲကၠီသိၣ်တၢ်ဒိးတၢ်လၣ်ယၤ, မ့ၢ်သိၣ်တၢ်ဒိးတၢ်လၣ် မိၢ်ဂ့ၤသိမိၢ်ဂ့ၤတၢ်ပဒဲးအီၤဘၣ်တကိးနီၤ, လၢပလဲၤသိၣ်လိာ်သးလၢဘၣ်တတီၤနီၤ ဒီပုၢ်ဝဲၢ်နီၤ, ကဲ ဒီပုၢ်ဝဲၢ်နီၤ, တခါဟဲထီၣ်တုၤဘူးကတုၤလၢကၠီဒဲးလံနီၤ, အဝဲလဲၤထီၣ်ဘံအီၤဒီးကၠီမိၢ်ဂ့ၤသၣ်မး မိၢ်ဂ့ၤသၣ်အိၣ်က့ဖဲလဲၣ်ပာ်လဲၣ် ယၤမးတဘၣ်ဒံးဘၣ်သုမး, အိၣ်လၢဃုာ်ခိၣ်လၢဃုာ်ကပၤ ယၤမးတဘၣ်ဒံးဘၣ်, ဘျီဒီးကဲ ယကလဲၤကျီယၤဒုတဒုမး, ကျီယၤဒုဘျီကဖီဒီးဝံၤတဒုမး, မ့မ့ၢ်လၢဝံၤအံၤခါအီၤဒီး ယကဝ့ၤထီၣ်ဒီးအဝဲယုၢ်တဒုမး, ဆိကမိၣ်ကဝံၤမး, နီၢ်ခုမိၢ်နီၤ, ကခိၣ်ဒီးကယီတံၢ်စံးသိးကျီၢ်စံးကျီၢ်, ကယီလၢဘီတအိၣ်ဒီးနီၢ်ခုမိၢ်နီၤ, အဃ့လၢာ်လံ, ခါဘၣ်လၢဝဲဒံးကဘၣ်, ခါဘၣ်လံနီၤ, ခါဘၣ်လၢလီၤဘဲနီၤ, ကခိၣ်ဒီးကယီတံၢ်ကျီၢ်စံးကျီၢ်, ဘျီဒီး ကျီယၤဒုဖးဒိၣ်တဒု, ယၤဒုအိၣ်လၢလဲၣ်ကဘၣ်, လၢဝါပာ် အီၤ, လၢဝဲပာ်ဝဲလဲၣ်တၢ်ဖးလဲၣ်, လၢဖးလဲၣ်န့ၣ်, အတၢ်ဖးဒိၣ်လၢန့ၣ်, မ့ၢ်, တၢ်ဖးဒိၣ်ထူၣ်အံၤတမ့ၢ်တကွံအီၤ, ဟဲမၤလၢခံယၤ ပဟဲဝဲအီၣ်ဆၢခံကဒီတဘိ, ပကဟဲထီၣ်ဝဲအီၣ်ဂ့ၤဒီး ပဟဲဆၢခံကဒီလၢခံဘိကျိလဲၣ်တဘိ, မ့ၢ်, ဆံဆံလီၤဝဲ, ခံကျိတဘိနီၤ, မ့ၢ်, ဟဲဝဲဘၣ်နီတဘျီဒံးဘၣ်, ဆံဆံလီၤ, တဘိဃီဒီးပဟဲထီၣ်ဒီးပမုၢ်ဂၤဘိန့ၣ်မး တၢ်မ့ၢ်တၢ်လၢအဖးဒ့လီၤ ပဟဲထီၣ်ဝဲဘၣ်နီတဘျီဘၣ်, ဟဲထီၣ်မုၢ်ဂၤတတုၤဘၣ်, မ့ၢ်ဟဲထီၣ်မုၢ်ဂၤတုၤဘၣ်, မ့ၢ် ကၠီဒါ ကၠီဒါဒီးကျီယၤဒုလူတၢ်ကပၤလိၤနီၤ ဒီပုၢ်ဒီဝဲၢ်, ပအိၣ်ခိးနီၢ်ဃုဘၣ်ဖဲအံၤလီၤဝဲ, တၢ်ဘံဒီး နတစၢလီၤဝဲ နထၢၣ်ပဲချၢဖျၢၣ်လဲၣ်ခုဘၣ် ဝံၤညါဒီးယၤဒုဒုအဝံၤဘၣ်ဒီးနီၤ, ဆိကမိၣ်ကဝံၤမး ပတမၤဘၣ်နီတဘျီဘၣ်မး, မ့ၢ်, အကဲ, ဝံၤညါလၢန့ၣ် ပကဖီဝံၤညါလီၤ, ဒီးယၤဒုမး, မ့ၢ်, မ့မ့ၢ်လၢအံၤခါခါဒီး ကမၤဃုာ်ဒီးယုၢ်မး, ဝံၤအီၤဒီးယုၢ်န့ၣ်, မ့ၢ်, ကမၤကိးန့ၣ်, မ့ၢ်, လဲၤလဲၤ ခုဘၣ်ကျီလံ ဒီပုၢ်ဒီဝဲၢ်, ကျီဘၣ်တကိးယၤဒုနီၤ ဒီပုၢ်ဒီဝဲၢ်, ယၤတထူၣ်အံၤဒု, ယၤန့ၣ်အလၣ်ဖးလဲၢ်အီၤခုဘၣ်, ဟးကယီကယီနီၤ နကလီၤထံတိာ်ပူၤနီၤ. ယဆိကမိၣ်သးလၢ တၢ်လီၢ်ဖဲအိၣ်ထဲဝံၤသူဖိလီၤမး, ကၠီဆိထဲဝဲန့ၣ်လၢဝံၤသူဖိလီၤ, ယထဲဘၣ်ဆိၣ်ဂ့ၤန့ၣ်လၢဝံၤဘီခိၣ်ဒု, အကဟီၣ်ဒိၣ်နီၤခုဘၣ်နီၤ, ဘၣ်လၢဝံၤဘီဒု, တၢ်ဒိၣ်ကံ ကၠီဆိထဲဝဲအန့ၣ်ဒၣ်ဝံၤသူဖိလီၤ, ကဲဒီးဝဲနီၤ, လီၤယၤဒုဝံၤလံ ပက့ၤလီၤအဲၣ်လီၤဘီလၢဒဲခီၣ်ထံးအီၤ, ပက့ၤလီၤတိၢ်လီၤသးလၢဒဲခီၣ်ထံးနီၤ, မ့ၢ်, ကဲဒီးဝဲနီၤ ခါခါဒုးပဟဲက့ၤတုၤလၢဒဲးလံနီၤ, အဝဲဒုး ပအဲၣ်လီၤဘီပယါပျိဝံၤလံနီၤ ဒီးဝဲနီၤ, ယါပျိဒုးပအဲၣ်လီၤဘီလီၤအိၣ်ထီၣ်က့ၤကမီၣ်မီၣ်အံၤလီၤမး, ဒီးပဆိကမိၣ်ပကဖီဒီးဝံၤနီၤ, ဖီဒီးဝံၤညါကဝံၤဧါကမိၣ်, ဝံၤ, ဝံၤလီၤတ့ၢ်, အဝဲဒုး မ့မ့ၢ်လၢယုၢ်တဒုဟီဒုး ပကဖီဒီးဝံၤအံၣ်ခါမး, အအံၣ်ခါန့ၣ် ပကဖီဒီးယုၢ်နီၤ, ပကမၤအီၣ်ဃိအီၣ်မးဒီပုၢ်ဝဲၢ်နီၤ, ကမၤအီၣ်ဃိအီၣ်, ဖဲလီၤဒီးမုၢ်သၣ်ထိၣ်ခံထိၣ်, မ့ၢ်လၢကဲဝံၤဟီဒီး ပကဖီဒီး ယၤပျိနီၤ, ဘျီဒီးပကခၢၣ်သုအီၣ်ဒီးနိၣ်ဒိးနီၤ ဒီပုၢ်ဝဲၢ်, နိၣ်ဒိးဒီးပဟဲကၠီလၢဟံၣ်လီၤနီၤ, လၢမဟါဖဲလဲၣ်ကိးဘုန့ၣ် ပဟဲက့ၤကၠီနီၤ, နိၣ်ဒိး အဝံၣ်မးနီၤ ခုမးနီၤ, ဘျီဒီးပက တ့အီၣ်ဒီးမုၢ်ကတိၢ်တစဲးဖိနီၤ တနံၤညါ, မုၢ်သၣ်အိၣ်တအါဘၣ်ဒီး ဒီပုၢ်ဝဲၢ် တနံၤညါဒုးနီၤ, မုၢ်သၣ်တအါဘၣ်ဘၣ်, နက့ဒုးဖးအါဒုးဖးအါယဲ, ဘျီဒီးပကတ့အီၣ်ဒီးမုၢ်ကတိၢ်တတိၢ်ဖိနီၤ, ပကဆှၢအီၣ်ယၤန့ၣ် ဘျီဒီးပကမၤအီၣ်ဒီး ဝံအံၤခါအဃိထံ, ဘျီဒုးဒီး ယုၢ်ဝံၤဒီးပဖီဒီးယၤပျိနီၤ, ကဲဒီပုၢ်ဝဲၢ်နီၤ ပကသ့ကဝါဆှံဆိတၢ်ဒိးတၢ်လၢ်န့ၣ်နီၤ, ဘျီပဃိဘၣ်တကိးယုၢ်ခဲကိးနီၤ, ကဲဒီပုၢ်ဝဲၢ်နီၤ ခါခါပကဃိပဝံၤလီၤနီၤ, နကွၢ်ပဝံၤဒီးပယုၢ်ဒီပုၢ်ဝဲၢ်, ဒိၣ်ဆံးတဆံးဘၣ်နီၤ ခုမးနီၤ, ဒိၣ်ဆံးတဆံးဘၣ်ဒီပုၢ်ဝဲၢ်, ဝံၤဒုးဒုးဖးန့ၣ်လီၤနီၤ ခုမးနီၤ, အမိၢ်ဝဲ ဝံၤဒုးအမိၢ်ယုၢ်ဒုးအမိၢ်ယုၢ်လဲၣ် ခုမး, တနံၤညါသ့မးနီၤ, သးခုဒိၣ်မးနီၤ န့ၢ်ဒီးဝံၤဒုးနီၤ, သးခုမး ဆိကမိၣ်သး ယဟဲယထံၣ်မဟါလၢဆဲးပၠးကွၢ်မးနီၤ, တၢ်န့ၣ်ဒ်ဝဲခိၣ်ဘှံးဆှးမ့ၢ်န့ၢ်ဘၣ်လံဝဲဒၣ်နီၤ, အဝဲဒၣ်ဆီၣ်ထီၣ်သးဘၢပ့ၤဒီး ဒ်ခိၣ်န့ၣ်ဘှံးဆှးတန့ၢ်ဒီး, ဝံၤဒုးဆိကမိၣ်လၢဝံၤဆံးဆံးမး, ဘၣ်တကပၤမူနီၤ ဘၣ်, ဘၣ်တကပၤနီၤ ခုမးနီၤ, ပျိဝီကါ, ပျိဝီ အမ့ၣ်အူခုၣ်ထီၣ်နီၤ ခုမး, မ့ၣ်အူခုၣ်ထီၣ်ပျီသးယၤဒီး မ့ၢ်တချ့အိၣ်ယၤ တနံၤညါအီၣ်ဘၣ်တကိးလၢဝံၤညၣ်နီၤ ဒီပုၢ်ဝဲၢ်, အီဒီးယၤဒုးဝံၤနီၤ ခုမးနီၤ, ဝံၤလီၤတံၢ်ကျး, မူဂ့ၤတၢ်ဟဲဒီးက့ၤကယီကယီဒုးနီၤ, မ့ၢ်, ဘျီဒီးကဲပကမၤလၢမူဂ့ၤဃ့မးနီၤ, မ့ၢ်မ့ၢ်လၢ အဝဲဒၣ်တၢ်အံၣ်ခါလီၤန့ၣ်ဟီဒီး ပကမၤအီၣ်လၢမူဂ့ၤသံသိ, ကမၤမူဂ့ၤသၣ်စးကီၢ်လီၤမးနီၤ ခုမးနီၤ, မ့ၢ်, တၢ်အံၣ်ခါန့ၣ် ချီအီၣ်ဃိ ပကချီအီၣ်ဃိဒီးယုၢ်မးနီၤ ခုမးနီၤ, မ့ၢ်, ယုၢ်ဒုးပကဒီၣ်လီၤပြံပြံဖိ, ဒ်သိးဒဲးမ့ၢ်ရဲတပီမီခူတအိၣ်ဘၣ်ဟီဒီး ပကဒီၣ်လီၤပြံပြံဖိလီၤ ပကမၤအီၣ်ဃုာ်ဒီးတၢ်ပှ့ၤမးနီၤ, မ့ၢ်, ဒီးဝံၤအံၣ်ခါမး, ဆိကမိၣ်ဒီးကဝံၤလီၤတ့ၢ်လီၤမး, ဝံၤအံၣ်ခါထံဒီးအီၣ်ဝံၣ်ပာ်လံညါလံနီၤ ခုမးနီၤ, မ့ၢ်, ဟးဃုနီၤ ခုမးတန့ၢ်ကျိကျိဘၣ်, အိၣ်အါဘၣ်, နခိၣ်ဘၣ်နးမးနီၤ ခုမးနီၤ, ခိၣ်လီၤန့ၣ်တဲဒုး, နခိၣ်နတန့ၢ်အီၤနီတဘျီ, န့ၢ်မတဘျီ, န့ၢ်အီၤမုၢ်လၢအကိးဘျီန့ၣ် အအိၣ်ဘူးဘူးဒီးတၢ်ဘီန့ၣ်, ကံကံရံဖိ အအိၣ်ဘူးဘၣ် ခုမး အိၣ်ယံၤတၢ်မ့ၢ်အဟဲထီၣ်စံၣ်ဆိ, ပထၢအီၣ်ကုၢ်န့ၣ်, အလၢပထၢအီၣ်ကုၢ်အိၣ်ဘျီန့ၣ်, အဖးဒိၣ်မ့ၢ်တၢ်ဒုးန့ၣ်, အိၣ်ဘျီန့ၣ်မး, အိၣ်ဘူးဝဲ, ဖးဒိၣ်နီၤ အိၣ်ဘူးဘူးလီၤနီၤ, ပှၤဘၣ်ဆိၣ်ဂ့ၤဂ့ၤမးနီၤ, အပူၤလီၤဆိးတအိၣ်က့ဘၣ်နီၤ, ဘၣ်အဝါလီၤသီနီၤ, တၢ်ဘျီန့ၣ်နီၤ, မ့ၢ် ပှၤဝဲ အီၣ်ဘၣ်ဝံၤညါလံ ခိၣ်သၣ်ဃံဖျၢၣ် ဘၣ်ဟဲအီၣ်နီၢ်ခုမး, နဘၣ်အီၣ်လဲၣ်, ယဘၣ်အီၣ်ဟးခုမး, သးခုညါခုမးနတဲထံၣ်ပှၤ နၢ်မုာ်ဖဲညါ, ကဲတၢ်ဝံၤမ့ၢ်အညါအခိၣ်သၣ်ဃံဖျၢၣ်လဲၣ်, အခိၣ်သၣ်ဃံဒိၣ်ဝဲဒီး, တဲကန့ၣ် ဝံၤဒိၣ်, အဂီၢ်ဒိၣ်က့ဒီး, ဝံၤတဒိၣ် တဒိၣ်ထဲခိၣ်သၣ်ဘၣ်, ခဲကိးတုၤလၢဃိလီၤ ခဲကွၢ်ဒီပုၢ်ဝဲၢ်, ဝံၤတဒိၣ်, အဒိၣ်ဒီးဒုလီၤမး, မ့ၢ် မ့မ့ၢ်လၢဝံၤသူဖိန့ၣ် ဒိၣ်ခိၣ်သၣ်ဃံဖျၢၣ်လီၤ, မ့ၢ် ဝံၤသူဖိန့ၣ်နီၢ်ခုမးနီၤ, မ့ၢ် ဒိၣ်ခိၣ်သၣ်ဃံဖျၢၣ်လီၤ, ကဲဒီပုၢ်ဝဲၢ်နီၤ ကဃိဆိဒ်နီၤဒီပုၢ်ဝဲၢ်နီၤ, ကဃိဝံၤဝံၤဆိဒီးယုၢ်ဒီးဝံၤန့ၣ် ဝံၤမးပဒီလီၤဘၣ်တကိးခဲကိးနီၤ, မ့ၢ် ပှၤဒီပုၢ်ဝဲၢ် ပဃိယုၢ်ဃိဝံၤဝံၤလံနီၤ ဘၣ်ညါ, ဆူကၠီလံနီၤ ခုမးနီၤ, ခံဒုနီၤ ဒီပုၢ်ဝဲၢ်တနံၤညါ, ဝဲဒုးဝံၤတဒုဒုဖးန့ၣ်နီၤ ခုမးနီၤ, ဒိၣ်ဆံးဆံးဘၣ်နီၤ ခုမးနီၤ, အခိၣ်သၣ်ဃံလၢနီၢ်ခုမးတဲဝဲယၤယၤ, ယဝံၤတခါနကွၢ်ဘၣ်နီၤ ဒီပုၢ်ဝဲၢ် အခံတဆံးက့ဘၣ်နီၤ, မ့မ့ၢ်လၢဝံၤသူဖိန့ၣ် ခိၣ်သၣ်ဃံန့ၣ်န့ၣ် အမိၢ်ပှၢ်ဆံးကရံၣ်လီၤနီၤ ခုမးနီၤ, ကဲဒီပုၢ်ဝဲၢ်နီၤ, ဆၢကတီၢ်ပကသ့ဃုာ်ဝံၤဝံၤဝံၤလီၤဒီး ပကဒိးအီၣ်ဆိလၢပနိၣ်ဒိးနီၤ, နိၣ်ဒိးဒ်နီၢ်ခုမးဘိလီၤဒီးသိဒီးရိၣ်ဒံးဝံၤလံနီၤ, ပကဒိးဟီလီၤနီၤ, တဘၣ်လိၣ်မၤက့ၤမ့ၢ်အိၣ်ဒိၣ်ဒိၣ်ဘၣ်, ဒီးပကသ့ဃုာ်ဆိပယုၢ်ဝံၤဝံၤနီၤ, ဘျီဘဲလီၤတၢ်ကျါဘဲချ့လီၤ ပှၤသးခုမးနီၤ ခုမးနီၤ, သးခုမး, ပဘၣ်ဆိၣ်ဆိၣ်ဝါ, ဘၣ်ဆိၣ်ဂ့ၤဖးဒိၣ်, မ့ၢ်န့ၢ်ဒီးဝံၤဖးဒိၣ်ဒုဒီး, ဝံၤဘျီနခူၣ်အီၤတန့ၢ်ညီညီ, ခူၣ်န့ၢ်ခံဘျီမး ခုမးနီၤ, မ့ၢ်, လၢဝဲဘျီန့ၣ် ပတဒိးတၢ်ဂီၤမူ, အဆံးကလၢ, ဝံၤသူဖိ, လၢဝဲဘျီန့ၣ် ဖးဒိၣ်နီၤ ခုမးနီၤ, ကဲပကသ့ဃုာ်ဆိဒ်ဒီးဝဲဒီလီၤဘၣ်တကိးခဲကိးနီၤ, ကဲဒီပုၢ်ဝဲၢ်နီၤ ပသ့ဃုာ်ဝါဆှံပယုၢ်ဒီးပဝံၤဝံၤလံနီၤ, ဒီးပကတ့အီၣ်တခါတကပၤတခါတကပၤလီၤနီၤ ခုမးနီၤ, ဒီးတမ့ၢ်ပကမၤတကပၤဃီဘၣ်, ကၠီခူတအိၣ်နီၤဘၣ်နီၤ, အိၣ်ဘၣ်ဒီး, ခူဘၣ်ဆိမၤလၢပကစၢ်ခူလီၤနီၤ, မ့ၢ် ခိၣ်သၣ်ဃံဖျၢၣ်ဒီးပှၤဝံၤဝံၤလီၤ, ဝံၤဝံၤ, ပှၤဘ့ၣ်ပံတံၢ်ဒီးခုမး, အဂီၢ်ဒိၣ်နီၤ, အဂီၢ်ဒိၣ်နီၤ, မ့ၢ် ဒီပုၢ်ဝဲၢ် အီၣ်ဘၣ်တကိးလၢဝံၤညါနီၤ တနံၤညါနီၤ, အီၣ်ဘၣ်ဝံၤညါနီၢ်ခီၣ်ဘၣ်နီၢ်ခုမးဒီးယၤဒ်နီၢ်ခုမးနီၤ, ဘၣ်ယတမၤဂ့ၤဘၣ်ဒီပုၢ်ဝဲၢ်နီၢ်ခီၣ်ယၤ, ယမၤဘၣ်တဘျီလၢခံဘၣ်, ပမၤလၢညါဒုးတမီၢ်လံဘၣ်နီၤ, မဟိနံၣ်န့ၣ်, လၢပှၤထၢကုကလးဒံခါန့ၣ် မ့ၢ် လၢမဟိတနံၣ်န့ၣ် မ့ၢ်ဖဲမဟါကိးဘၣ်နီၤ မီလံဘၣ်နီၤ တၢ်ဒုးန့ၣ် ဖးဒိၣ်ယဲနီၤ ဆိကမိၣ်နီၤ ဖဲန့ၣ်ခါတဲလၢယိၤဝဲ တဲလၢယိၤဒံး ဒီးတကျၢၤနီၤ မၤကြံးမၤကြီနီၤ ဒီးမၤကြံးမၤကြီလီၤ သးခုဒိၣ်မး ဒီပုၢ်ဝဲၢ်ဟ့ၣ်ဂံၢ်ဟ့ၣ်ဘါပှၤနီၤ မ့ၢ် မ့ၢ်ဟဲနီၢ်ခုမိၢ်မ့ၢ်အါကဲခီညါ ပၢ်ဧၢ နီၢ်ခုမိၢ် နကိးကွၢ်လၢအသိ ကဲတဘၣ်ထိးညါဒီး အသိဒီး ပၢ်ပၢ်ပၢ် ပှၤတကျဲဟဲအီၣ်တၢ်လၢဟီၣ်ခိၣ်လာ်န့ၣ် အီၣ်တၢ်တံၢ်တၢ်ဘိလီၤနီၤ မ့ၢ် ပၢ်ဒီပုၢ်ဝဲၢ် အသိဖးညါ ကဲဒ်သိးထိးယဲလီၤကွၢ် ဘ့ၣ် ဝးပၢ်ထံဧါ မ့ၢ်ဒီး ဘ့ၣ်တီၢ်နီၤ အဘ့ၣ်တကထၢ အသိတကထၢယါန့ၣ် ဒ်သိးထိးန့ၣ်န့ၣ် အဘ့ၣ်အသိအညၣ် ယဘ့ၣ်အသိအညၣ်ယဲ ပၢ်လီၤတံၢ်ကျးနီၤခုမိၢ် အဂီၢ်ဒိၣ်ယဲသိအါနီၤ သိအါတဖၣ်ဝံၣ်တံၢ်ဝဲန့ၣ် ဝံၣ်မးတၢ်ခံးဒိၣ်ကွၢ်အသိတီၢ်ပျံၤဒၣ်ဒီး အသိဒ်သိးထိးန့ၣ် သးခုမးနီၤ ခုမိၢ်ဒီးဝဲဒၣ် ပနၢ်ဝံၣ်မးသးခုမးနီၤ မ့ၢ် တၢ်ဒိၣ်တၢ်ထီဒုးတန့ၢ်အီၤဘၣ်ဒီးဝဲနီၤ နာ်က့ဒုးယဟဲထီၣ်ဖဲမုၢ်ကီၢ်ဖဲကၠီအကျိာ်ခိၣ်ဒီး ယထံၣ် တၢ်ခီၣ်လီၢ်တခါမး ဆိကမိၣ်န့ၣ် တၢ်ဟိမ့ၢ်တမ့ၢ်ဘၣ်ထိးမံၤမး ယဲဒၣ်ယကွၢ်သ့ဘၣ် တၢ်မ့ၢ်အခီၣ်မ့ၢ်လီၢ်အိၣ်မး ကဲမဟါ မုၢ်ဆါဘၣ်ဒီးအလီၢ်ဟး လီၢ်က့ၤထီၣ်တၢ်လူၢ်ခိၣ် နာ်က့ပှၤကညီလၢဟံၣ်မ့ၢ်သ့ၣ်ညါဝဲဒီးဟဲဝီဝဲဒၣ်နီၤ ယန့ၣ်လီၤမး ပှၤဝံၤတဒုဒီးညၣ်တပူၤညါက့လီၤ ဒီပုၢ်ဝဲၢ်နကွၢ် နီၤခုမိၢ်နီၤ တဒုလီၤနီၤ တဒုဒီးညၣ်တပူၤညါဒီပုၢ်ဝဲၢ်နီၤ ပကဆူလီၤမူဂံၢ်သူမူဂံၢ်သၣ်လီၤဒီပုၢ်ဝဲၢ်နီၤ မ့မ့ၢ်လၢပယုၢ်ဒုဒီးပကတဲအီၤခဲကိးနီၤ ပယုၢ်ဒုဒီးပက ဖျီဃုအီၣ်အထံဒၢ တၢ်အံၤခါ ဝံၤအံၤခါနီၤ ဝံၤအီၤ မ့ၢ် ကၢ်သူအီၣ်ကၢ်ပာ်ဃဲးအီၤလီၤ ဒ်သိးအသးဂီၤတဂ့ၤဘၣ်ဒ်အံၤခုမိၢ် လီၤမၤသးကဲကဲမးဒီပုၢ်ဝဲၢ်နီၤ ဝံၤနီၤခုမိၢ်နီၤ ဝံၤလီၤတံၢ်ကျး ပှၤပကစၢ်မၤအီၣ်ကၢ်နကွၢ်ဂ့ၤမး ဖၢလီၤဒီးကယီနီၤ ဒီပုၢ်ဝဲၢ်ကယီသံသိနီၤ မၤဒီးကယီသံသိနီၤခုမိၢ်နီၤ နမူဒိၣ်တက့ၢ်မး မ့မ့ၢ်လၢတၢ်ဃုထံလီၤန့ၣ် ပှၤမၤဒီးယီသံသိက့လီၤ အကဲတၢ်အံၤခါထံၣ်န့ၣ် အလဲၤမးခုမိၢ် အနၢမူလၢအကစၢ်ကျီန့ၣ်မး မၤဒီးပသၢဝါလီၤနီၤ မ့ၢ် တနံၤညါဒုး ဘီတကိးဘၣ်ဝံၤညါနီၤ ဒီပုၢ်ဝဲၢ် ဆဲ တသ့ဘၣ်ဆဲကြီနီၤ ခုမိၢ်နီၤ ဆဲဒီးခုမိၢ်နဲၣ်ကၠီကဲ တဒု သးခုဂ့ၤမး ယမုၢ်ဂၤလၢကညီကီၢ်မ့ၢ်သးထံၣ်လၢဝဲဆဲအီၤယုၢ်လၢမးနီၤ ခုမိၢ်နီၤ လီၤဝဲဆဲအီၤဒီး ဘၣ်တဒုယဲ ဘၣ်ကဲဒီးဝံၤတဒု သးခုဂ့ၤမး မုၢ်ဂၤကညီကီၢ်သူၣ်လီၤဘှံးလၢကဲနီၤ ကိးလီၤဘှံးလၢကဲနီၤ ကိးဘှံးမ့ၢ် ကိးဘှံးတနံၤဃီဃီဒီးကိးဘှံးန့ၣ်နီၤ ကဲဝဲတဲပာ်လီၤသး ဒ်သိးပကိးဘၣ်တကိးလီၤနီၤ ခုမိၢ်နီၤ မ့ၢ် သးခုမး ใจตรงกันမး သးဒိလီၤသး သး ဒိလီၤသး မ့မ့ၢ်လၢယိၤလၢတဲလၢပှၤကညီယၤန့ၣ်နီၤ ထံဆါလံနီၤ ခုမိၢ်နီၤ ဟဲလီၤလံ ကဲဒီပုၢ်ဝဲၢ်နီၤ ပကဒိထီၣ်ဘၣ်တကိးပညါဒုး ကဲဒီပုၢ်ဝဲၢ်နီၤ ပကဒိထီၣ်ပတၢ်ဘျီ ပကကၠီလီၤဆိလၢပနိၣ်ဒိးနီၤ ပနိၣ်ဒိးဘဲလံဒီးဒီပုၢ်ဝဲၢ် ဘဲလံဒီးခုမိၢ် ကိးက့မုၢ်နီၤ နိၣ်ဒိးနီၤဒီပုၢ်ဝဲၢ် နိၣ်ဒိးနီၤဒီပုၢ်ဝဲၢ် တနံၤညါအီၣ်ဘၣ်တကိးနိၣ်ဒိးလီၤဒ် နိၣ်ဒိးဒုးဝံၣ်ဝံၣ်လီၤ ဝံၣ်လီၤ လီၤဘဲကၢ်နီၤ ခုမိၢ်နီၤ ဝံၣ်ကီးမး ဒီပုၢ်ဝဲၢ် ဝံၣ်ညါဒီပုၢ်ဝဲၢ် ဝံၣ်ညါလီၤ ပကဘိလီၤသိစဲးနီၤ ဒီပုၢ်ဝဲၢ်နီၤ ပခွဲးဒၣ်ဃုာ်ဝံၤမး ပကဖၢလီၤကွံဘျိနီၤ ခုမိၢ်နီၤ ယၤဘျိနီၤ OK နီၤ တဲအီၤကၠိဖိလီၤ ဒီပုၢ်ဝဲၢ် အီၣ်ဘၣ်တကိးလီၤ ယၤဘျိနၤမံချ့မးဘၣ်ယၤ တၢ်နၢမူနၢသးလံ ဒီပုၢ်ဝဲၢ် မူဂံၢ်သၣ် ပသၢဂီၤပသၢဝါနီၤ ဒီပုၢ်ဝဲၢ် ဒီးကယီသံသိလီၤနီၤ ဝံၣ်ဝံၣ်လီၤ ဝံၣ်ဝံၣ် ဒီပုၢ်ဝဲၢ် ပကပၢလီၤ မုၢ်ကီၢ်ပပၢလီၤဘၣ်အံသၣ်ဒံးဘၣ်နီၤ တၢ်ခးတၢ်ဖီၣ်ဆၢ တၢ်ဖီၣ်ဆၢ တၢ်ဖီၣ်ဆၢနီၤ ပကပၢလီၤတၢ်ဖီၣ်ဆၢလီၤ မ့ၢ်အံသၣ်န့ၣ်အိၣ်လီၤဒၢပူၤလီၤမး တၢ်ဖီၣ်ဆၢဒ်တပြၢနီၤ မ့ၢ်ဒီးအံသၣ်ပလိၣ်နီၤ OK နီၤ ခုမိၢ်နီၤ ပကမၤဒီးရိၣ်ဒံးတကဲးနီၤ ဒီပုၢ်ဝဲၢ်နီၤ ညါပဟဲကၠီဒီးရိၣ်ဒံး နီၤ ခုမိၢ်နီၤ ဘၣ် ဘၣ်လံနီၤ အကလၢာ်ဒီးဟီလီၤ တၢ်န့ၣ်ပကဘိးဒၣ်ထံခဲ ခုမိၢ် ပကဘိးဒၣ်ထံခဲကီးကဲးမး ပာ်န့ၢ်နီၢ်ခုမိၢ်ခံဒုခံပၤ, ထံဘၣ်ခံပၤ, န့ၣ်ကိးခိၣ်သၣ်ဃံလီၤ, ဒီးညၣ်လီၤန့ၣ်လီၤ, အိၣ်, နမူစီၣ်ဒီပုၢ်ဝဲၢ်, ဒီပုၢ်ဝဲၢ်, ဝံၤညၣ်နီၤ, အဘၣ်တကိးလၢဝံၤညၣ်ကသူနီၤ တနံၤညါ, ခုမးနီၤ ခုမိၢ်နီၤ, ခုမးခုဘၣ်, မၤဒီးယၤဒုးနီၤ ဒီပုၢ်ဝဲၢ်နီၤ, နကွၢ်အသိယဲ ဒီပုၢ်ဝဲၢ်ဧၢ, နကွၢ်လၢအသိ, လၢထီၣ်သိ, နခုမိၢ်နီၤ, အသိတီၢ်ပျံၤနီၤ, သိတီၢ်မး, အဝံၤဝဲဒုး, ဝံၤလီၤတ့ၢ်လီၤ, နခုမိၢ်နီၤ, ကဲပကခွဲးအီၤတကၠိနီၤ ဒီပုၢ်ဝဲၢ်နီၤ, ပခဲကီးပကဖၢလီၤတယၤဒုးလီၤကဘိထံလီၤနီၤ, ကဲဒီပုၢ်ဝဲၢ်နီၤ တခါတတၢ်ဒီးပှၤ နမူဖးညါ ဒီပုၢ်ဝဲၢ်, စမဲအီၣ်ကလီၤနီၤ ဒီပုၢ်ဝဲၢ်နီၤ, အီၣ်တၢ်ဝံနီၣ်ဘၣ်မုၢ်ဂၤ, ယနီၣ်ဘၣ်ယမုၢ်ဂၤညါ, ဝဲဒုးကဝံဃာ်ဃ့ ယမ့ၢ်အီၣ်တကိးဒီးယမုၢ်ဂၤဒုးနီၤ, လၢယမုၢ်ဂၤကညီကျီနၤသ့ၣ်ဒုး, ယတထံၣ်ဘၣ်နီတဘျီဒံးဘၣ်သ့ၣ်နီၣ်ဘၣ်အံၤ, နီၤခုမိၢ်နီၤ, အဲၣ်ဘၣ်မုၢ်ဂၤယဲနီၤ, မုၢ်ဂၤ, မုၢ်ဂၤမ့ၢ်ဟဲဒီးယုၢ်ဒီးဒီးန့ၢ်အီၤဒီး ဝံၤပသးခုမးနီၤ, ဒီပုၢ်ဝဲၢ် ဝဲဒုးဝံၤဝံၤလီၤနီၤ, ဝံၤလီၤတ့ကျး ပကသွဲလီၤယၤဒုးဟီနီၤ, မုၢ်ဂၤဒၣ်ပဟဲဒီးဘျီန့ၣ် အဟဲဒီးဃုာ်ဒီးပှၤလီၤနီၤ, မ့ၢ်ဒီး, ဝဲဒီးအီၣ်ဒီးဆိကမိၣ်ဒီး ပမုၢ်ဂၤကအီၣ်တကိးဒီးပှၤဒီးလီၤနီၤ, မ့ၢ်, ပမၤလီၤယၤဒုးလံ ဒီပုၢ်ဝဲၢ်နီၤ, ဆိကမိၣ်ဒီးကဝံၤမး, လီၤတ့ၢ်, မ့ၢ်, ဟဲကၠီဒီးကန့ၢ်သးပဲခံပဲယဲၢ်, ခုမိၢ်ဟဲဝံၤဒီးကန့ၢ်သးယဲၢ် ဒီပုၢ်ဝဲၢ်နီၤ တနံၤညါ, ဖဲမုၢ်ဟါလဲၤလၢနီၤ, လဲၤကိးဘုဒီးနီၤသးပ့ၤနီၣ်မး, သးပ့ၤနီၣ်နီၤ သးပ့ၤနီၣ်လဲၤဝံၤအီၣ်ဂ့ၤနီၤနီၤ, မ့ၢ်, လဲၤကိးဒီးနီၤဘု, တၢ်မူအီၣ်ဟူးလီၤတဂီၤ, တ့အီၣ်တကိး တ့အီၣ်တကိးအီၣ်ဝံၤမးနီၤ ခုမိၢ်မဟါနီၤ, ဝံၤမး, ယမုၢ်ဂၤခုၣ်မီၢ်တၢ်တအါဧဲ, အီၣ်ကဲဒီး, ယမုၢ်ဂၤ diet ဒဲး, ယမုၢ်ဂၤဝဲဂၤအီၣ်တၢ်တအါယဲၢ်ဘၣ်, တၢ်သးပှၢ်အံၤဝဲတန့ၢ်ဘၣ်မး, ဃ့ဒၣ်ယံၤ, ဃ့ဒၣ်တယံၤဘၣ်, တၢ်ပနီၣ်တဲဒၣ်ဃ့မ့ၢ်ယံၤကလၢအလီၤကပုာ်ဘျီတဝံၣ်က့ဘၣ်မး, တၢ်မ့ၢ်ယဲအမ့ၢ်ကပုာ်ဒိၣ်တဝံၣ်က့ဘၣ် တၢ်တဆီညါမ့ၢ်မ့ၢ်ဒီး, ကွၢ်နချီဆံၣ်အီၤန့ၣ်မး ခုမိၢ်, အဝံၣ်ကလၢထံဒံး, နဖီနၤကသ့ၣ်အမ့ၢ်ကပုာ်ဒိၣ်ဘျီဒ်သိးအညၣ်ခါန့ၣ်, လီၤကရဲဒံး, ဘီဘီဝဲ, အီၣ်ဘၣ်တကိးနီၤ, ဘီပလဲလီၤဒီပုၢ်ဝဲၢ် အီၣ်ဘၣ်တကိးလၢယၤဒုးနီၤဝဲ, ဝံၤနခုမိၢ်နီၤ, ဝံၤလီၤတ့ၢ်, အီၣ်ဘၣ်တကိးဝံၤညၣ်ဒီးယၤဒုးနီၤဒီပုၢ်ဝဲၢ်, နာ်က့ဝံၤညၣ်ဒီးယၤဒုးအပတဖီဘၣ်နီတဘျီဘၣ် မ့မ့ၢ်လၢယုၢ်ညၣ်ဒီးပဖီဘၣ်မး, အဝံၣ်ကနၣ်မး, ဝံၣ်ကဘၣ်, ကဘၣ်ဝံၣ်နီၤ, ယၤဒုးဒီးအဆၢဒီး, အဆၢဒီးခုမိၢ် နမူနဆၢညါဒီးခုဘၣ်, နမူနဆၢ အီၣ်ဘၣ်တကိးဒီပုၢ်ဝဲၢ် စမဲအီၣ်ကယၤမံၤ, ဝဲဒ်ကူနီၤခုမိၢ်နီၤ, လီၤတ့ၢ်ကျါနီၤ, ခွံခွါကျဲကျီထီၣ်စဲးနီၤ ဘျီပကဘှီထံလီၤဒီပုၢ်ဝဲၢ်နီၤ, ကဲပကဘှီထံစဲးနီၤ, ပကဘှီထံတဘၣ်ပာ်တပျၢ်ဖိ, တၢ်ဆၢကတီၢ်ဝဲပဃ့အီၤဒီးပက, တ့ထီၣ်ဒီး, ပကဒီလီၤပယုၢ်ညၣ် ပကမၤဟီၣ်ပဝံၤအံၣ်ခါနီၤ ခုမိၢ်နီၤ, OK နီၤ ထံပှဲၤပှဲၤန့ၣ်ဒုး, ပမၤဟီၣ်ဒီးပယုၢ်အံၣ်ခါဝံၤလီၤ ပကဆှၢအီၣ်ဘၣ်တကိးဒီးမူကသၣ်ဖျၢၣ်, မူကသၣ်တိၢ်မးနီၤ, ဆိသံသိအီၤလဲၣ်, ဆိသံသိအီၤလီၤ, ဝံၣ်ဝံၣ်လီၤတ့ၢ်, လီၤတ့ၢ်ကျး, မ့ၢ်ပာ်ဘၣ်တဖီဃဲဒီးန့ၣ်နီၤ ခုမိၢ်နီၤ, တဲလၢပတဂ့ၤ, ဝံၣ်မးနီၤ, ဝဲကါလံတဟိးထီၣ်လၢၤဘၣ်ယဲ, မ့ၢ်ဒီးနီၤ, တနံၤညါဒ်ဒီပုၢ်ဝဲၢ်, ဝံၣ်ဒီးလံနီၤ, မ့ၢ် ကဲဒီပုၢ်ဝဲၢ် ခိးနီတကၠိဖိနီၤ, ပကပာ်ဆိလၢလၢဆၢခိၣ်ကၠး ပကပာ်လီၤဘဲပယၤဒုးဝံၤလီၤဒီးအမံၤနီၤ, လီၤဒုးပကဒီလီၤလၢပယုၢ်ညၣ်ဟီနီၤ, ယုၢ်တဒုလီၤတနံၤညါ, ယုၢ်တဒုန့ၣ်သ့ဒီးဝံၤအံၣ်ခါဒီးတပူၤညါဒီပုၢ်ဝဲၢ်, လီၤတ့ၢ်ကျး, ဝံၣ်ဝံၣ်လီၤနီၤ ခုမိၢ်နီၤ, ကမၤဂ့ၤနီၤ ခုမိၢ်လၢဝံၣ်ကတၢၢ်လီၤ, မ့ၢ်ဒီးဘၣ်တကိးဒီးလၢယုၢ်ညၣ်နီၤဒီပုၢ်ဝဲၢ်, မ့ၢ်ဒီပုၢ်ဝဲၢ်, ကဲဒီပုၢ်ဝဲၢ်နီၤ, ပဒီလီၤပယုၢ်ညၣ်လံနီၤ ဖဲညါဒုး, မ့ၢ် ယုၢ်ညၣ်ဒုးပကဒီလီၤပြံပြံလီၤမး, နီၢ်ကီၢ်ဒုးဘၣ်ယဲၢ်ဘျဲၣ်, ဘၣ်ဒဲးမရဲၣ်လီၤမး, တၢ်မ့ၢ်ဒုးခူကၠီဒုးကၠီဒုး ပကမၤလီၤကၠီလီၤနီၤ ခုမိၢ်နီၤ, အဝဲဒ်သိးနမ့ၢ်ယဲၢ်ဘျဲၣ်န့ၣ် ဝံၣ်ဒိၣ်စဲးလီၤဃါ, ကဲဒ်သိး ညၣ်ဘျဲၣ်ယဲၢ်ဘျီ တၢ်အံၣ်ခါဝါဝဲကဆူးန့ၣ်နီၤ, န့ၣ်မး, အဝံၣ်ဒိၣ်စဲးကန့ၣ်မး, ပမၤလံၤအီၤဘၣ်နီၤမးနီၤ, မၤအီၤလံၤဘၣ်လၢပကစၢ်ကျါ ပကစၢ်ကျါ, ပဆိကမိၣ်ဒီးပဒီပုၢ်ဝဲၢ်ဒီးတနီၤနီၤဒီးအီၣ်ဒီးပှၤကဝံၣ်နီၤ ခုမိၢ်နီၤ, လီၤတ့ၢ်, သ့ၣ်ဒီပုၢ်ဝဲၢ်တနီၤနီၤဒီးအီၣ်တၢ်အံၣ်ခါဘူၣ်ဘၣ်အိၣ်မးနီၤ, မ့ၢ် အဂၤအဂၤဒီးအီၣ်ဘူၣ်ဘၣ်အိၣ်, မနီၤနီၤဒီးအီၣ်ဒၣ်ကဝံၣ်မး, ဝံၣ်, ယဆိကမိၣ်ဒီး ယကၠီ မၤအီၣ်လံာ်ဘီညၣ်ဒီး ယကၠီမ့ၢ်အီၣ်ဘၣ်ကိးဝံၤညၣ်ဒီး ယအီၣ်ကဝံၤဧဲ, နီၤ, မ့ၢ်, ယကၠီလၢကီၢ်ချၢဒီးအီၣ်လံာ်ဘီညၣ်ဒီး ပှၤကွၢ်ဒီး လီၤအီၣ်လီၤအီၣ်, ပုၢ်ဒ့ဝၢ်လီၤလၢ ဖိပူၤမ့ၢ်တ့ဒီး ပုၢ်ဒ့ဝၢ်လီၤသွါ, နီၤခုမိၢ်နီၤ, ကဲဒီပုၢ်ဝဲၢ် ပစုဘျဲးလီၤ မိၢ်အံသၣ်နီၤ ပကမၤမိၢ်အံသၣ်စ့ၢ်ကီးလီၤနီၤ တၢ်အီၣ်ဃိလီၤနီၤ တၢ်လီၢ်ဒုး, နီၤခုမိၢ်နီၤ, ပှဲၤဘၣ်နီၤ, ကဲပကမၤအီၣ်ဃိအီၤလီၤမး, ပကမၤတၢ်န့ၣ်မိၢ်န့ၣ်သးတစဲးမ့ၢ်နီၤ, မၤတကယီၤသံသိ တၢ်ခါဒ်ကဖၢလီၤအံၤ တၢ်ဖီဆၢတစဲးဘျီဒီးရိဒံးစဲးနီၤ, တၢ်ဃိအ ဝံၤညါကလၤသီလံ, ဝံၤညါကလၤလဲၣ် ကွံာ်ဒုး ယၤဒုးလီၤဘဲထီၣ်ဒံး, OK နီၤ, မၤဒီးပသၢသၣ်နီၤ ကမိၢ်, ဒုး မၤတၢ်အီၤ ပကတိၤဒီးမူကတိၤတိၤခံတိၤနီၤ, မၤဒီးပသၢသၣ်သ့ဝံၤ မူကတိၤကမိၢ်, တိၤသံသိလီၤယၤန့ၣ်လီၤမ့ၢ်, အဘီၣ်ယၤအဘျဲးချ့, အဘျဲးညီဒီးကမိၢ်, အပှၢ်ပနီၢ်ဟဲက့ၤအီၣ်ဝဲလဲၣ်ဒံး, ပဟဲတိၤအမူကိးယဲမး ပဟဲတိၤအလူကျဲနီၤ, န့ၣ်ဒိးဟဲဘၣ်ဒီပုၢ်ဝဲၢ်ဘၣ်, ယဟဲတိၤအံၤဖါတံၢ်ဒီး တဟဲဒိးဘၣ်ဒီပုၢ်ဝဲၢ်ဘၣ်, ဖါတံၢ်တဲဒၣ်သးဝဲသးန့ၢ်သၢဒုညါ, ထုးအသွၣ်န့ၣ်လၢယုၢ်ဝါမဲာ်ဝဲဒၣ်, အတၢ်ဘၣ်ယုၢ်ဝါမဲာ်နီၤ, တၢ်ဝဲဆဲဝဲလၢကျိၤဝဲ မ့ၢ်အဝဲဟးကွၢ်ချုးယၤန့ၣ် ဟးကွၢ်ဟီၣ်ဘၢဘၢဘၢနထံၣ်ဝဲ, တၢ်ယုၢ်ဃုထံလာ်ဟီဒီးတမၤကျိၤကျိၤကျိၤဘၣ်, မ့မ့ၢ်လၢယုၢ်ဝါမဲာ်ဟီမၤကျိၤ, စ့ခါန့ၣ်ဒီးယုၢ်ဘၣ်လံ, ဘၣ်ထီၣ်လံဒီး, တၢ်ဂၢၢ်ထီၣ်ကယဲ, မ့မ့ၢ်ဒ်သိးလၢပနီၢ်ဆံးခါန့ၣ် ခါခါန့ၣ် တၢ်ဂၢၢ်ပှဲၤပှဲၤပကိးဘုခါ, တၢ်ဂၢၢ်ချံတိၢ်, နဂ့ၤထဲမုၢ်ဝါ အံၤန့ၣ်တၢ်တဂၢၢ်ဒံးဘၣ် နာ်က့လၢပအိၣ်ဒီးခါခါတၢ်တဂၢၢ်ဘၣ်ဒီးလၢ 12 လါဘ့ၣ်န့ၣ်, ဒုးတၢ်ကချံဃးဃ့, မ့ၢ်, ဆိကမိၣ် 12 လါ December လါမး, December လါ, December လါဒီး မုၢ်ဝါဒီးနီၢ်ခုမိၢ်နီၢ်ခုပၢ်ကဂ့ၤထဲဒံးကယၤမးတဘၣ်နီၤ, ကမံဒီးတထံၣ်ဒီး, ဃးဃ့အသးခုမိၢ်, ဘၣ်ဂ့ၤထဲဝဲယၤ, ဂ့ၤထဲနီၤ, မ့ၢ်, မၤခုသးကဲနီၤ, မ့ၢ် မၤခုသးတကဲတကဲနီၤ ခုမိၢ်နီၤ, ကဲနာ်က့နီၤ, မ့ၢ်, ကယီၤတ့ပှၤအ့ခရံာ်လီၤ, နမူတံၢ်ဒီပုၢ်ဝဲၢ်, တၢ်အံၤခါထံးဒ်, တဲလၢတကဲနီၤ ခုမိၢ်နီၤ, မ့ၢ်, ဝံၤဝံၤလီၤဘဲ, ဝံၤလီၤတ့ၢ်, တနံၤအံၤဒီးမူသံသိးဖျၢၣ်ခံဖျၢၣ်နမူထီၣ်ဖးဒိၣ်, လီၤတ့ၢ်လံဒီပုၢ်ဝဲၢ်, ကမၤလီၤဃုလီၤနီၤ ခုမိၢ်နီၤ, မ့ၢ်, တၢ်နမူနသးလီၤဒီပုၢ်ဝဲၢ်နီၤဝဲဒၣ်, တၢ်ဃု တၢ်ပှ့ၤဒ်ပဒိးဖျါတဘူၣ်ဘၣ်, တၢ်ပှ့ၤဒ်ယမၤတဲလီၤလံနီၤ ဒီပုၢ်ဝဲၢ်, ယမၤတဲလီၤလံ, ယပာ်လီၤလၢတၢ်ဖီလာ်န့ၣ်, ဝံၤအံခးနီၤ ဒီပုၢ်ဝဲၢ်, ဝံၤအံခး, အကဲတၢ်ပှ့ၤဒ်ယမၤတဲတကုာ်တကုာ်မး, ဒ်သိးလၢညါဘျီယလဲၤဒိးဒီးနီၢ်ခုမိၢ်လီၤဒီး ပလဲၤမၤအီၣ်ဂုာ်ပဒီပုၢ်ဝဲၢ် ပလဲၤဖီဒီးကယဲၢ်ပျိမုၢ်တၢ်ဘျီန့ၣ်, ကယဲၢ်ပျိကဟီဘျီဘျီဒီး ပလဲၤမၤအီၣ်ဘျီ, ပမၤတၢ်အံခါထံတပၢၢ်မး, ဘျီပတၢ်တန့ၢ်ဒီး, န့ၢ်ဘၣ်တပှၢ်တၢၢ်, န့ၢ်ဘၣ် အံၤနီၤ ဒီပုၢ်ဝဲၢ် ပမၤဃုာ်ဒီးတၢ်အံခါလံနီၤ ပာ်ဃုာ်လံနီၤ တၢ်မ့ၢ်ပတကၠီလီၤစဲးဘၣ်မးနီၤ, OK ဒီပုၢ်ဝဲၢ် ပကဒိးဟီၣ်ခဲကိးနီၤ, ကဒဲးအီၣ်ဒီးဘဲးဆံလါတဘ့ၣ်နီၤ ကဒဲးကၠိဖဲလီၤနီၤ, ကဲ ဒီပုၢ်ဝဲၢ်နီၤ ခါခါဒီးပ ယၤဒုးလီၤဘဲဟီလံနီၤ ခုမိၢ်နီၤ, ခုမိၢ်ဒီးကဝံဃးဃ့နီၤ, နညါဒုး, ဝံၤညါဒီးယၤဒုးကသူနီၤ ဒီပုၢ်ဝဲၢ်, ဒီပုၢ်ဝဲၢ်, မူခုပျံၤဒီးခုဘၣ်, မူခုယၤ မူခုဒၣ်ဝဲနီၤ ဒ်သိးပအိၣ်လၢတၢ်အၢၣ်ကျါဘျီဘျီက့ဒီး, တၢ်ပဒိးဘၣ်ကဘီယူၤလဲၤဘၣ်အမဲရကၤဒံးဘၣ်, ဒီပုၢ်ဝဲၢ်နီၤ, ဒီပုၢ်ဝဲၢ်, ထံဆၢနမူယီၤပၠးတလိၣ်လဲၣ်, ဝံသိက့ၤမးက့ၤဘၣ်, ဝံတပှၢ်ဒီပုၢ်ဝဲၢ်ဧၢ, ဝဲ, ဖံဖုသးပှၢ်လၢပျၢၤတၢ်အီၣ်လီၤဝဲ, တၢ်တခါအံၤဒုးနီၤ, ပကၠီလီၤလီၤယၤ, ခိၣ်သၣ်ဃံနီၤ ဒီပုၢ်ဝဲၢ်, ခိၣ်သၣ်ဃံကျၢဒုးဖးန့ၣ်, က့ၤကျး, လဲၣ်, ဝဲအမဲာ်ချံဂံၢ်ဖု, ကဲ ဒီပုၢ်ဝဲၢ် ပကကၠီလီၤတၢ်သူလီၤနီၤ, အဘၣ်တကိးလၢဝံၤညါဒီးယၤကျိကသူနီၤ, ဝံၤဝံၤလီၤနီၤ ခုမိၢ်နီၤ, လီၤက့ၤမး ဝံၤဝံၤလီၤ, ဒီပုၢ်ဝဲၢ်နီၤ, ဒီပုၢ်ဝဲၢ် အီၣ်ဘၣ်တကိးနီၤ ဝဲဒုး တနံၤညါဒုးကဘၣ်ဝံၤလီၤတံၢ်ကျး လီၤတံၢ်ကျး ဒီပုၢ်ဝဲၢ်, ခိၣ်သၣ်ဖျၢၣ်ဒုး ကွၢ်ကယၤနီၤ ပဘ့အါထီၣ်ဒီးမိၢ်ဂံၢ်သၣ်ဒီးလံနီၤ ဒီပုၢ်ဝဲၢ်အံၤ, ပကထုးမိၢ်ဂံၢ်သၣ်တထုးဒုးလၢနၢနၢလီၤတနံၤညါ, တၢ်ဒီးနၢနၢ လီၤ ပကဒိးဟီၣ်လၢပတၢ်အိၣ်ဃုာ်ထံနီၤ ပကဘူးဟီၣ်ဒီးထံပၠါဃီလီၤ ဒီပုၢ်ဝဲၢ်နီၤ, ဝဲဒုး, ပကမၤလၢဝံကတၢၢ်ယဲလီၤ, နဲခါကံဘီး, လၢခါအီၣ်ဃုာ်မး, တၢ်ခါတၢ်ဃုာ်ထံနီၤ ပကဖၢလီၤဒီးအံသၣ်တၢ်ဖီၣ်ဆၢလီၤနီၤ, မ့ၢ်, ဘၢကလၢလီၤဝဲဒုးတခါ, တၢ်အံခါထံဒီပုၢ်ဝဲၢ် ဘၣ်နီၤ, ဘၣ်, မၤအံသၣ်တစဲးဖိနီၤ, မ့ၢ်, မၤဒီးရိဒံစဲးမး, မ့မ့ၢ်မၤရိဒံဘၣ်ဒီးဘၣ်မၤအံသၣ်အါစဲး, မၤဒီးရိဒံနီၤ ဒီပုၢ်ဝဲၢ်, OK, ဘၣ်ကဘၣ်, ဘၣ်န့ၣ်နီၤ, ကဲဒီပုၢ်ဝဲၢ်အီၣ်ဘၣ်တကိးနီၤ, ဒီးပကဒိးဟီၣ်လီၤနီၤ ပဒိးဟီၣ်လီၤဒီးပကဖၢလီၤဒီး, ဘဲးဆံလါတစဲးနီၤ ဒီပုၢ်ဝဲၢ်နီၤ, ဆိကမိၣ်ဒၣ်ကဝံဃးဃ့မး, တနံၤညါဒုး ဆၢကတီၢ်ခါခါဒုး ပကဘၣ်တိၢ်လီၤအီၣ်မိၢ်ဂံၢ်သၣ်လီၤနီၤ ခုမိၢ်နီၤ, ကဲဒီပုၢ်ဝဲၢ်နီၤ ခါခါဒုး ပကဆူလီၤအီၣ်မိၢ်ဂံၢ်သၣ်လီၤနီၤ, မိၢ်ဂံၢ်သၣ်ဒုးတနံၤညါဒုးနၢနၢလီၤ ဒီပုၢ်ဝဲၢ်နီၤ ဘဲး, ပကဆူလီၤလဲၤလီၤကၠီလီၤ ပကဆူသံသိလီၤလီၤနီၤ ခုမိၢ်နီၤ, ပကဆူသံသိလီၤဘျီဒုး, ပကဘံးလီၤဒီးကနီၤကလံၤဆံၣ် ပကကျဲၤဝဲဒၣ်ထံစဲးမး ဒီပုၢ်ဝဲၢ်, ဆိကမိၣ်အဝံၤက့လီၤ, ဝံၤလီၤတံၢ်, မုၢ်သၣ်တိၢ်နၢၤနၢၤ ဒီပုၢ်ဒီဝဲၢ် အီၣ်ဘၣ်တကိးနီၤဝဲဒုး, ဝံၤဝံၤလီၤ ဒီးတၢ်ဒိးတၢ်လၣ်, ဒီးဝံၤညၣ်ယုၢ်ညၣ်, ဝံၤခါထံ, လီၤတံၢ်ကျး, မ့ၢ်, ဝံၤမးဝဲဒုးနီၤ, တိၢ်လီၤဆိမုၢ်သၣ်ထံနီၤ, ကဲဒီပုၢ်ဝဲၢ်နီၤ ပဆူလီၤမုၢ်သၣ်လံနီၤ မၤဒီးပသၢဝါနီၤနီၤ, ဆူလီၤမုၢ်သၣ်ဘျဲးလံမ့ၢ်ကဘၣ်, ဘျဲးလံ ကမၤအါထီၣ်မုၢ်သၣ်တိၢ်ခံတိၢ်နီၤ, လၢတၢ်အိၣ်ဖှိၣ်ထံနီၤ ဒီပုၢ်ဝဲၢ်, လီၤအီၣ်လီၤအီယဲလီၤ ဒီပုၢ်ဝဲၢ်, ခါထံ ဒီပုၢ်ဒီဝဲၢ် ဝဲဒုးကဘၣ်ဝံၤနီၤ ဃုမနီၤ, ဝံၤဝံၤ, ယုၢ်ညၣ်, ဒီးဝံၤခါထံနီၤ ဒီပုၢ်ဒီဝဲၢ်, တဲလၢတဂ့ၤ ဒီပုၢ်ဝဲၢ်, ဝံၤတံၢ်ယဲလီၤ, ဃုမ, လီၤတံၢ်ကျးမံလံ, ကဆီလီၤခဲကိာ် ကဆူလီၤမုၢ်သၣ်မံဘျဲးမးနီၤ, ဝံၤဒီပုၢ်ဝဲၢ်, တနံၤညါဒုး ယါမံနီၤ, ကးကးကနံၣ်ဧါ, မ့ၢ်လၢကီၢ်လီၤဘၣ်တဲဝဲဒုး ဝဲဒံကိနီၤ ဒီပုၢ်ဝဲၢ်နီၤ, ဝဲဒံကိလီၤနီၤ, Red eat နီၤ ဒီပုၢ်ဝဲၢ် red eat နီၤ, ယုၢ်ဒီးဝံၤအံၣ်ခါမး, ကဲယုၢ်န့ၣ် အီၣ်ဒီးဝံၤမးနီၤ, မ့ၢ်, အံၣ်ယါမံလီၤနီၤ, ယါမံ, နီၤ မ့ၢ်, တနံၤညါဒုးဝဲဒံကိလီၤ Red food ဒီး banana tree နီၤ, ဝံၤကဲလီၤ ဒီပုၢ်ဝဲၢ်, red တမ့ၢ်ဘၣ်မး ကဲဝံၤန့ၣ် ပပာ်ကဲလၢယုၢ်လီၤမး ပကိးတဘၣ်ဘၣ်မး, ဒီး red food banana tree နီၤ, ယါမံနီၤ. နဘ့ၣ်လီၤဒီး ပနၢၤကျ့ၤဆံၣ်န့ၣ်ကဘၣ်, ဘ့ၣ်လီၤနၢၤကျ့ၤဆံၣ်ဧါ, မ့ၢ်ဘၣ်တၢ်ဃိထံလံ, ကဲယကတိၢ်လီၤမုၢ်ကသၣ်ဟီ, ယဆူလီၤဃု, ဝံၤဒိၣ်ကဲလီၤ, မၤဒီးပသၢဂီၤဒီးပသၢဝါလီၤ မုၢ်တိၢ်တိၢ်ဒီပုၢ်ဝဲၢ်, တမ့ၢ်လၢပကုဘဲးအီၤနီတမံၤဘၣ်, တိၢ်သံသိလီၤ ဆိကမိၣ်ကဝံၤကဲလီၤနီၤ ဒီပုၢ်ဝဲၢ်နီၤ, ကဲဒ်သိးပသၢတၢ်န့ၣ် ပပာ်ကဲလၢတကျၢၤတံၢ်မး, မ့ၢ်, နီၢ်ဃုမုၢ်နီၤ, ပကဘ့ၣ်လီၤတၢ်ဆံၣ်ကဲးနီၤ ဒီပုၢ်ဝဲၢ်နီၤ, ဆိကမိၣ်ဒၣ်ကဝံၤမး ပစ့ကူလၢပကတုၤထံအီၤမး, တၢ်မၤတၢ်ဃိးထံအိၣ်လံမး, မ့ၢ်, ဟဲကၠီပနီၢ်ကျ့ၤသးဘျၢပစ့ကူလၢပကတုၤထံအီၤမး ဒီပုၢ်ဝဲၢ်, လီၤပဟဲနုာ်ဒ်ဝံၤတဒုဒီးပသးခုဝဲန့ၣ်, ပသးခုလီၤဒ်ပမၤဝဲဒၣ်အံၣ်ခါထံမး, တစိၤဝဲနီတပူၤဘၣ်န့ၣ် မ့ၢ်, ဝံၤဝဲဒၣ်လၢလီၤတံၢ်လၢကျး, ဝံၤကိးမီၤဝံၤလီၤတံၢ်ကျး အီၣ်ဘၣ်တကိးဒီးလၢဝံၤညၣ်နီၤ ဒီပုၢ်ဒီဝဲၢ်, အီၣ်ဘၣ်တကိးလၢဝံၤညၣ်, ယ့ယ့မးပကအီၣ်ဘၣ်တဝီ, ယ့ယ့မးကအီၣ်ဘၣ်တဘျီ, မ့ၢ်, ဃုအီၣ်တဘၣ်လီၤဂာ်ယုၢ်ဧါ, မ့ၢ်, ဃုအီၣ်ဘၣ်ကိးနီၤ, ကိးစဲး, ဃုအီၣ်လိၤလိၤကဘၣ်, ဘျီညါသ့ၣ်ညါန့ၣ် နဆဲးအီၤသ့ၣ်ကဲနီၤ မ့ၢ်, လၢညါဒီး ယဟးခူၣ်နၤလဲၤလဲၣ်နီၤ, မ့ၢ်, ခူၣ်ဒီးဘၣ်ဘျီဘျီဒီးခူၣ်န့ၢ်တနံၤခံနံၤန့ၣ်နီတဒုဘၣ် ယဃုအီၣ်ဒီးမ့ၢ်ပှၤဒ်သးဒ်ယဲ, မ့ၢ်ပှၤဒ်အဝဲ, ထံယုၢ်ဝါမဲာ်ပူၤလီၤလံဒီး ဝဲမၢလၢခူၣ်, ယယၤလဲၣ်ကိၢ်, ယယၤတဲလၢပကတၢၢ်ခဲလၢာ်ခဲကၠီန့ၣ် တၢ်အိၣ်နီတမံၤဘၣ်. နတဃ့ထူအီၤဘၣ်လီၤ. ဒီးတဲဝဲဒၣ်ဘၣ်ဒီး မၤတၢ်ဟးထီၣ်လံဧါ, မၤဟးထီၣ်ဒံးဘၣ်, ယသဲးလဲၣ်ကိၢ်အိၣ်ဖဲဒီးဝါခိၣ် ယခူၣ်ယကၤဖဲဒီးဝါခိၣ်ဘျဲ, ယတကျၢၤဒၣ် အဲ ပကကျဲလီၤဝဲဒၣ်ထံတစဲးနီၤ ဒီပုၢ်ဝဲၢ် မုၢ်ဂ့ၤသိၣ်, နီၢ်ဃုမးနီၤ, မုၢ်ဂ့ၤသံသိၣ်နီၤ ဒီပုၢ်ဝဲၢ်, မုၢ်ဂ့ၤသံသိၣ်တိၢ် ဒီပုၢ်ဝဲၢ်, ဒုးအီၣ်ဘၣ်တကိး နၢနၢ, နီၢ်ခုပၢ်ဧၢ, မုၢ်ဂ့ၤသၣ်ဒီးတနံၤညါဒီး spicy လီၤ, ဆိကမိၣ်ဒီး ကဘၣ် spicy ဒီးဟီ chili ဒုး ဒီပုၢ်ဝဲၢ်နီၤ, chili ဒုးဖဲလီၤ ဒီပုၢ်ဝဲၢ် အီၣ်ဘၣ်တကိးနီၤ, ပကဖၢလီၤအံသၣ်တဖီဆၢလီၤနီၤ, လၢတၢ်ခါဒီးပတမၤရိဒ်လၢၤဘၣ်, တလဲၤလိာ်သးဘၣ်မး, OK လီၤနီၤ, မၤဒီးအံသၣ်တစဲးနီၤ. ဘၣ်လံ, ဃၢတထံးဒီးနီၤ ခုမနီၤ, ဒီပုၢ်ဝဲၢ်, ဘၣ်တကိးနီၤ, ဝံၤဝံၤလီၤ, ဘၣ်နီၤ ခုမနီၤ, မုၢ်သၣ်သ့သ့လီၤ, မုၢ်သၣ်သ့သ့ဝဲ မုၢ်သၣ်သ့သ့လီၤနီၤ ခုမနီၤ, ဘၣ်တကိးနီၤ ဒီပုၢ်ဝဲၢ် ခါခါဒီးပတၢ်သူထံမံၤန့ၣ် ပကကၠီလီၤလီၤနီၤ, အကိးယမုၢ်နီၤ, စံးတလဲၤဃီဒီးအကိးဘၣ်ယၤဒ်ဒီး မုၢ်ကီး တၢ်အံၤခါထံမံၤလံ ဒီပုၢ်ဝဲၢ်, မံၤလံ ဒီပုၢ်ဝဲၢ် ဖဲညါဒ်, တၢ်အံၤခါထံနီၤ ဒီပုၢ်ဝဲၢ်, တၢ်အံၤခါထံနီၤ ဒ်ပကဘျၢလီၤလီၤနီၤ ခုမနီၤ, ဒီပုၢ်ဝဲၢ် ပကညါဒီးယၤပျိနီၤ ယၤပျိတစးဘၣ် ဃ့လၢဘျ့ဒ်အိၣ်ကဲကဲဒီးနီၤ ခုမနီၤ, ပှၤဒီပုၢ်ဝဲၢ် ဝံၤဝံၤလီၤနီၤ, ဝံၤလီၤတ့ ဒီပုၢ်ဝဲၢ် ဝဲဒၣ် မ့ၢ်တဲလၢဟဲအီၣ်ဘၣ်တကိးနီၤ ဒီပုၢ်ဝဲၢ်နီၤ, ဝဲဒၣ် အီၣ်ဘၣ်တကိးနီၤ ခုမနီၤ, မ့ၢ်တဲလၢကိးလီၤဘၣ်မးယဲဒၣ်, ခီ အံ ทีม ทูมิน อังเกะ ဒီးအကဲ ဟဲအီၣ်ဘၣ်တကိးဒီးပှၤမး ယၤန့ၣ်မး အီၣ်နတနါပှၤဘၣ်ထံ ခီဒီးဟဲဒီး ညၣ်ဝံၤညၣ်ဒီး အီၣ်ဒီး eating ทูมิน န့ၣ် ဟဲအီၣ်ဒီးပှၤမး ทูม อังเกะ ทูมิ တပၣ်ဘၣ် မံတပၣ်ဘၣ်ဘၣ်ဒီး မံတပၣ်ဘၣ် sorry လီၤနီၤ မံန့ၣ် ဟဲအီၣ်ဒီးယၤယဲန့ၣ်လီၤမးနီၤ မံတပၣ်ဘၣ်နီၤ ပာ်လၢ ทู อังเกะ လီၤနီၤ ဆိကမိၣ်န့ၣ်မး ကဲဒီးပှဲၤနီၤ ခိၣ်ဒၣ်ဃ့ဖဲဒီး ကၠီဒါ ကၠီဒါ တၢ်ခိၣ်ဘျီဘၣ်တၢ်ခိၣ်လီၤခုဘၣ် ကၠီဒါဂီၢ်လီၤနီၤ ခုမးနီၤ ဝံၤဝံၤလီၤနီၤ ခုမးနီၤ ဒီးပဝဲ ပှဲၤပှဲၤကျိး ဝံၤလံ ဒီပုၢ်ဒီဝဲၢ် ပှဲၤပှဲၤဝဲဒၣ် ဝံၤဝံၤနီၤ ဒီပုၢ်ဝဲၢ်နီၤ လီၤခံကျး ကဘျၢလီၤလၢတၢ်အိၣ်ဖှိၣ်ထံဒီးတၢ်ဒိးနီၤ တၢ်အိၣ်ဖှိၣ်ထံအီၤဒီပုၢ်ဝဲၢ်နီၤ မ့ၢ်ဘျီပအီၣ်ဘၣ်တကိးနီၤ ခုဘၣ် အီၣ်ဝံၤကတၢၢ်ဝဲဘၣ်ကိးဒီး တၢ်အီၣ်လၢဝံၤကတၢၢ်တခါဒီးက့လီၤ တနံၤညါန့ၣ်နီၤ ခုမးနီၤ ဒီပုၢ်ဝဲၢ်ကဘျၢလီၤဆိဒ်နီၤ ဘျီပအီၣ်ဘၣ်တကိးနီၤ ကဲ ဒီပုၢ်ဝဲၢ်နီၤ ခါခါဒ်တ့အီၣ်တ့အီၣ်ဝံၤန့ၣ်နီၤ ဒီးဒ်ဒ်ဟဲကွၢ်ဘၣ်ဒီးဘှံးတဒုသးခုမးတဂီၤညါနီၤ ဒီပုၢ်ဝဲၢ်နီၤ တၢ်အီၣ်တၢ်အီနီၤ အိၣ်ဝဲဒၣ် ကန့ၢ်တၢ်နီၤ ဒီပုၢ်ဝဲၢ်နီၤ ဟဲကၠီဒီးကန့ၢ်တၢ် တကျိးဘျီဒုဒီး မုၢ်ဂံၢ်သံသိနီၤ မုၢ်ဂံၢ်သံသိတတိၢ်သံသူအီၤလီၤနီၤ တကျိးဖးန့ၣ်လီၤဝဲ ဒီးယုၢ် ယုၢ်ညၣ်ဒီး ယုၢ်ဒဲးမရဲနီၤ ဝံၤ ယုၢ်ဒဲးမရဲဒီးဝံၤအံၤခါ ဝံၤဝံၤနီၤ ခုမးနီၤ ဝံၤလီၤတ့ကျးလီၤမ့ၢ်ယၤဖျဲတဲ ဒီးအကဲ ဝံၤဒီးယၤပျိနီၤ ဒီပုၢ်ဝဲၢ် ဝံၤဝံၤလီၤဒီပုၢ်ဝဲၢ် ဝံၤတဒုဒုအသ့ၣ်ဒုဖးန့ၣ်က့လီၤနီၤ ခုမးနီၤ ဒီးနိၣ်ဒိး ခွဲသွံနီၤ အီၣ်ဘၣ်တကိးနီၤ ဒီပုၢ်ဝဲၢ် အီၣ်အဂၤတပုၢ်တဝဲၢ်တပုၢ်ဒိၣ်ဒိၣ်လီၤ ခုမးနီၤ ကဲဒီပုၢ်ဝဲၢ် ပအီၣ်ဘၣ်တကိးနီၤ တနံၤညါဒုကဝံၣ်ဃာ်ဃ့လီၤ ဆိကမိၣ်ဒုနီၤ တၢ်ခိၣ်န့ၣ်ကဘၣ်တၢ်ခိၣ်လီၤနီၤ မ့ၢ်မ့ၢ်မ့ၢ် တၢ်ဘျုးနီၤ ကဲဒီပုၢ်ဝဲၢ် အီၣ်ဘၣ်တကိး ဆိကမိၣ်ဒုကဝံၣ်ဃာ်ဃ့လီၤ ဝဲဒု red banana seafood yummy နီၤ ဒီပုၢ်ဝဲၢ်နီၤ ဝံၤဒီးပပာ်ကဲလၢယုၢ်ဒီးပကိးတဘၣ်ဒီး အီၣ်ဘၣ်တကိးဒီပုၢ်ဝဲၢ် ကဲဒီပုၢ်ဝဲၢ် အီၣ်ဘၣ်တကိး တၢ်ခါဝံၤခါထံနီၤ ဒီပုၢ်ဝဲၢ် ပှၤ ဝံၤတပှၢ်ဒီပုၢ်ဝဲၢ် ဝံၤတပှၢ် ဝံၤနီၢ်ကီၢ်ကၢ်ဝံၤလီၤတ့ကျးဝဲ ဒီးမိၢ်က့တိၢ်ဝဲဒီပုၢ်ဝဲၢ် မိၢ်က့တိၢ်တကးဒီး အီၣ်မိၢ်က့တၢ်သ့လီၤဝဲ တကုၢ်ဘဲအီၤဘၣ်ဒံးဧါ တဘျဲးဘၣ် အီၣ်ဘၣ်တကိးနီၤဒီပုၢ်ဝဲၢ် က့ဒုဒုဖးဒိၣ် နခုဘၣ်နီၤ ဝံၤလီၤ မၤလၢယုၢ်ခိၣ်သၣ်ဒ်ဖျၢၣ်မး မ့ၢ်ဝံၤခိၣ်သၣ်ဖျၢၣ်မးကျီဘၣ် ပှၤဟဲပုၢ်ဝဲၢ် အဘ့ၣ်တီၢ်တပှၢ်ဝံၣ်တပှၢ် အဘၣ်ကိးဒီပုၢ်ဝဲၢ် ဝံၣ်မး ဝံၣ်မးဒီပုၢ်ဝဲၢ် နမူခါဆၢခါဆၢနီၤ ဝံၣ်မး ဝံၣ်မးနမူမး ပာ်လၢယုၢ်ညၣ်ယၤဒီပုၢ်ဝဲၢ် ဝံၣ်တပှၢ်ဝဲ ဘၣ်တကိးမံၤလၢဒဲးနီၤ ဒီပုၢ်ဒီဝဲၢ်အိၣ်ယံၤအိၣ်ဘိ ဝံၣ်မး ဝံၣ်မး ဝံၣ်ကိးမး ကန့ၢ်သၣ်ကၠီကၠီနီၤ နဘၣ်ယံၤမုၢ်ဂၤမး သၣ်ကၠီကၠီ အဝံၣ်ခါထံဒုး ယယၤမ့ၢ်အီၣ်ဝံၣ်ယလီၤ ဝံၣ်လီၤတ့ကျးမးန့ၣ် ခါဆၢ ခါဆၢ ဝံၣ်မး ဝံၣ်ညၣ်နီၤဒီပုၢ်ဝဲၢ် ဝံၣ်ညၣ်ကျးဒီးဝံၣ်တပှၢ် သုမနီၤ အကဲ အသိတီၢ်တပှၢ်ဒီပုၢ်ဝဲၢ် အဝံၣ်သိ ဆၢဝံၣ်သိနီၤ ခုဘၣ်နီၤ ဆၢဝံၣ်သိ နမူနဃံနဃူဒီပုၢ်ဝဲၢ်တခီညါ ဝံၣ်လီၤတ့ကျး အီၣ်ဘၣ်တကိးနီၤဒီပုၢ်ဝဲၢ် ဝံၣ်လၢအဝံၣ်ဘီနီၤ ဖးဒိၣ် အဂီၢ်လိၣ်မး ပှၤ မ့မ့ၢ်ဘၣ်မ့ၢ်န့ၣ်လီၤထီၣ်မ့ၢ်ဒီးအသိဒုးနအီၣ်လၢအါလၢၤဘၣ် ကဲအသိတီၢ်နီၤ ခုမနီၤ တၢ်ကျးဒုးအိၣ်အါလၢဝံသူဖိဒီးဝဲ ဝံဘီကလၢအိၣ်စါကီးလီၤ. ညၣ်သိပျံၤ ဝံၣ်ဘီ ဝံၣ်မး ခုမနီၤ ဝံၣ်မးဒီပုၢ်ဝဲၢ် အတကိးမံၤလၢကၠီဒဲးတနံၤညါ ဝံၣ်မး ဒီပုၢ်ဝဲၢ် အဘၣ်တကိး ထိၣ်ကိးလံကိးကနၣ်မုာ်မး တၢ်ဃၣ်ဃၢၤတသီၣ်သဲယံၤဘၣ်နီၤ သုကိးမး ဒီပုၢ်ဝဲၢ်ဟဲဘၣ်ကိး, အယိဘိ Yummy လီၤ ဒီပုၢ်ဝဲၢ်, Yummy လီၤ. ဒီပုၢ်ဝဲၢ်တဲဘၣ်ယၤမး, ဟဲဘၣ်တကိးန့ၣ်လၢက เขาคิดถึง อาเกีย อากาศ ကိးတဘၣ်လၢၤဘၣ်. တၢ်ဒီပုၢ်ဝဲၢ် comment န့ၢ်ဘၣ်မး, အန့ၣ်ပဖးကီၤလၤဝါတဘၣ်ဘၣ်မး, ဖးတဘၣ်လီၤ, ဖးတဘၣ်ဘၣ်, တခါန့ၣ် မ့မ့ၢ်လၢယါမံၤဒ် လီၤတံၢ်ကျး, မ့ၢ် လီၤတံၢ်ကျး, ခီသုအတၢ်ဒီးဘဲဒိၣ်ကလၢာ်နီၤ, အဘဲမ့ၢ်စုဝံၣ်ဒိၣ်ကဲး, နီၤ, အကြိးကြိးကြးကြးနီၤ, ဆၢဒိၣ်, နကဘၣ်နီၤ, ကန့ၢ်သၣ်နီၤ ဒီပုၢ်ဝဲၢ် ကၠီကၠီလီၤ နၢမူမး အဘၣ်ကိးဒီပုၢ်ဝဲၢ်, ဝံၣ်မး, ဝံၣ်ကိးမီၢ်နီၤ, နညါအီၣ်တကိးမ့ၢ်ဒီး ယမုၢ်ဂၤကညီကီၢ်, မ့ၢ် အီၣ်တကိးမ့ၢ်ဒီးပှၤ, အီၣ်တကိးမ့ၢ်ဒီး, ဒီပုၢ်ဒီဝဲၢ်ကိးဂၤမး, ဝံၣ်မးနီၤ, အီၣ်တကိး, လီၤတံၢ်ကျး, ယဒီပုၢ်ဝဲၢ်, ကဘၣ်ဒီးဒီပုၢ်ဝဲၢ်တဲဘျီဒီး အဝဲ ပအီၣ်မ့ၤလီၤ ဆ့ၣ်နီၤအီၣ်မ့ၤက့လီၤ, ဆ့ၣ်နီၤဘၣ်တကိးတၢ်ခုမးနီၤ, ဝံၣ်မးဒီပုၢ်ဒီဝဲၢ်, ဝံၣ်ကိးမီၢ်ဝဲ, ဝံၣ်လီၤတံၢ်ကျး အံၤခါထံအီၤဒီးဝံၣ်ဝံၣ်, တၢ်တူၢ်ထံအီၤဒီးဝံၣ်ဝံၣ်ဒီပုၢ်ဝဲၢ်, ဝံၣ်ကိးလိနီၤ, ယကိး, ယနီၣ်ဘၣ်လၢယမုၢ်ဂၤဟီဒီး, မုၢ်တဲ, ဝံၣ်မး ဝံၣ်ညါ, ဟီဒီးကဲကန့ၢ်သၣ်ကၠီမးနီၤ, နီၣ်ဘၣ်လၢယမုၢ်ဂၤဟီ ဝံၣ်တပှၢ်ဒီပုၢ်ဝဲၢ် ဝံၣ်နီၢ်ကီၢ်ကၢ်လီၤဝဲ, စ့ခဲဒုး ပယီၤလၢတအိၣ်လၢၤဘၣ် ဒီပုၢ်ဒီဝဲၢ်, လၢနီၤ, စ့ထးလၢ ဝံၣ်မး, ဝံၣ်ခီမး, မ့ၢ်လၢလၢ, ဝဲ, အီၣ်ဘၣ်ကိးဝဲဝံၣ်မး, ဝံၣ်မး, ညၣ်နၢၤနၢၤ, အဂီၢ်ဒိၣ်ကဲနီၤ, ညၣ်နၢၤနၢၤ, ညၣ်သံးခီသံးခါ လၢအံၤခါထံတကပၤနၤသ့ၣ်ဖးန့ၣ်လီၤဒီပုၢ်ဝဲၢ်, ခါထံဒီးယမိၢ်ပှၢ်တဒုယၤနီၤ, ဝံၣ်တပှၢ် အီၣ်ဘၣ်တကိးဒီပုၢ်ဝဲၢ်, အိၣ်ယိဘူး, ဒီးတဲသံကွၢ်လၢအံၤပှၤ, ကၠီဒဲးဘျဲတဲသံကွၢ်အါတပှၢ်, တၢ်မ့ၢ်ကွၢ်န့ၣ်အါမးခုဘၣ်, ဘၣ်ဒီးတၢ်ပူၤနီၤ, ဝံၣ်ဖးန့ၣ်ဒီးဒီပုၢ်ဝဲၢ်, ဝံၣ်ကျး, ဝံၣ်ကျးဘူးကန့ၢ်လီၤခီဝါမံၤတဒုဟီခုမူ, ထံၣ်ဘၣ်နဘျီ, န့ၢ်ဘၣ်မးနီၢ်ဖိသၣ်ခါ, ဆၢမး ဒီပုၢ်ဒီဝဲၢ် ခီဝါမံၤနီၤ တၢ်လီၤဃာ်ဝံၤဘီဘီလီၤလဲၣ်. ဝံၤခါထံဆၢမး လီၤတံၢ်ကျး ဒီပုၢ်ဒီဝဲၢ် အီၣ်ဘၣ်တကိးနီၤ. ဝံၤမး. ဝံၤမး အီၣ်ဘၣ်တကိး ဒီပုၢ်ဝဲၢ်. ခီဝါမံၤကိး 1 ကံလိ ကံလိ 2 ကံဆိတၢ်လီၤဘၣ်ဒီး မ့ၢ်န့ၣ်လီၤ. ကညီလၢညါဒုးကိး နွံထံၣ်ယၤန့ၣ်ဘၣ်ဒီး ဖးဒိၣ် ခူၣ်ကဲဘၣ်သမူပကျး ဘၣ်ခိၣ်နးမး နခူၣ်ဒီးတကိးတဂၤခံဂၤ. ယၤပျိဆၢမးနီၤ ကဘၣ်နီၤ. ဆၢမး. ဟးကွၢ်ဝဲနီၢ်ခိမိၢ်လၢ ဖဲက့ၤဖးယီၤလံ ထံအီၣ်ဝံၤဒီးထံအီၣ်ဘၣ်မးနီၤ မ့ၢ်ခီထံအီၣ်ဘၣ်နီၢ်ခီဘၣ်နီၤ. အီၣ်မးခီ အီၣ်ဘၣ်ခုဘၣ် ဘၣ်ဒီး နီၢ်ဖိသၣ်ခါဒုးအိၣ် ခါတအိၣ်လၢၤဘၣ်ဘၣ်ဒီး ပကိညါအါ ဘျီတၢ်ဖိတၢ်လံၤစးနီၤ ကဘၣ်နီၤ. ပမ့ၢ်ထံၣ်ဒုဒုဘၣ်ခူၣ်လီၤ ဘျီညါဒုနီၤ ခူၣ် ဘၣ်ဒုဒုနခူၣ်ခံနံၤသၢနံၤမးန့ၣ်န့ၢ်ဘၣ်ကမိၢ် မ့ၢ် မ့ၢ်ဝဲ ဝံၤကိးမီၢ်ဒီပုၢ်ဝဲၢ် နီၢ်တံၢ်ကျးဝဲ နီၢ်တံၢ်ကျးဒီပုၢ်ဝဲၢ် အီၣ်ဘၣ်ကိး ဝံၤမး. ညါဝံၤသိးမး သးခုမးနီၤ ကဘၣ်နီၤ. သးခုဒီပုၢ်ဝဲၢ် ဆိဝါဒီပုၢ်ဝဲၢ် အီၣ်ဘၣ်ဝံၤ ဝံၤလီၤတံၢ် ဒီပုၢ်ဝဲၢ် အီၣ်ဘၣ်တကိး မတၤတိတိဒီး လဲၤဘၣ်ကမိၢ် အဟဲသံဒီး ဟဲသံလီၤဝဲအသးန့ၣ် ဆိကမိၣ်လၢတဟဲဘၣ်ဃီဒီး မှံသးနီၤ ဒီပုၢ်ဝဲၢ် အီၣ်ဘၣ်တကိးလၢမှံသး အီၣ်န့ၢ်လံယၤဒုးအီၣ်ဒီးနၢနၢနီၤ ကဘၣ်နီၤ. အီၣ်ဖဲဘၣ်ဒီး ဝံၤမး ဒီပုၢ်ဝဲၢ်ဧၢ ဘၣ်တကိးဝဲဒုး အီၣ်ဖဲဘၣ် အီၣ်ဖဲဘၣ် လီၤတံၢ်ကျး ဘၣ်ကွၢ်ကျီမတ့ၢ်ဘၣ်. မ့ၢ်ကွၢ်ဘၣ်. ဘၣ်လီၤ တဘၣ်ကွၢ် တဲကန့ၣ် တုၤလၢမၤမ့ၢ်ပျဲလီၤကွၢ်မ့ၢ်လီၤကီးဘဲ မ့ၢ်ဘၣ်ကၠီထီၣ်ဒီး တနီၤတန့ၢ်ယၤ ကီးထီၣ်ဘဲ ဘဲ ဘၣ်ကၠီထီၣ်ဒီး ဆိကမိၣ်ကျီၢ်ဖိကဲလၢမ့ၢ်တဲလဲၣ်. ကဘၣ်တကိးဒီးဝဲဝံၤမး ဝံၤကိးမီၢ်ဝဲ ဝံၤတပှၢ် ဒီပုၢ်ဝဲၢ် ဘၣ်တကိး မၤကွၢ်လၢယုၢ်ခိၣ်သၣ်န့ၣ်နီၤ ယုၢ်ခိၣ်သၣ်မံၤသးန့ၣ် အ့ၣ်လီၤပှၤတိခိၣ်သၣ်ဃံဒီး ဝံၤခိၣ်သၣ်မံၤအ့ၣ်လီၤဘ့ၣ်တီၣ်ယၤကမီၤ နီၢ်ဒိၣ်ယဲနီၤ. အသိဝဲ ကဘၣ် အဂီၢ်ဒိၣ်ဘၣ်သိနီၤ ဝံၤမး. ဝံၤဒုးဝံၤလီၤတံၢ်ကျးဒီပုၢ်ဝဲၢ် ဝံၤတပှၢ် လီၤတံၢ်ကျး မး. ဝံၤကိးမီၢ် ဝံၤဒီး လၢပဟံၣ်ဒီး ပပာ်ကဲဝဲတၢ်အီၣ်ဝံၣ်တၢ်နီၤ ကမီၤနီၤ တၢ်ဒိၣ်တၢ်ထီဘၣ်တန့ၢ်ကကျီဘၣ်နီၤ. ဃုအီၣ်ဘၣ်တညီယဘၣ်ကဘၣ် ဃုအီၣ်ကိးမး. လၢမုၢ်ခိၣ်ဒူ အခိၣ်ဒူစ့ဘၣ်လၢ ဝံၤဒိၣ်ဒိၣ်ဟဲဒိၣ်ဒိၣ်လီၤ ခုဒါလၢ ဒိၣ်ဒိၣ်ဟဲဒိၣ်ဒိၣ်. ဝံၤလီၤတံၢ်ကျးဒီပုၢ်ဝဲၢ်. တခါထံမး, တခါထံဒုးကပၢၢ်လၢဝံၣ်လၢဝံၣ်လီၤ ထံလီၤသ့းလၢထီၣ်လီၤဝဲ, လူၤထံစးကဲးနီၤကဘၣ်နီၤ, ညါဆိကမိၣ်သးအါကလၢာ်လံ. ဝံၣ်မး, မ့ၢ်, ဝံၣ်ကိးမီၢ်ဒီးဝဲ. ဝံၣ်ပှၤဒီးဝဲ, ဝံၣ်ကိးမီၢ်ဒီးဝဲ. မ့ၢ်တိၢ်နၢမူနီၤ. ဝံၣ်မ့ၢ်ဝံၣ်နီၢ်ဒီးဝဲတနံၤဧါ, မ့ၢ်, ဝံၣ်တ့ကျး, တ့ကျး. ဝံၣ်မး, ဝံၣ်ဒိၣ်ဒိၣ်ဟဲဒိၣ်ဒိၣ်လီၤဝဲ. ဝံၣ်မး ဒီပုၢ်ဝဲၢ် အီၣ်ဘၣ်တကိးနီၤ. ဝံၣ်မး, ထံဒုးနီၤ ဒီပုၢ်ဝဲၢ်, တၢ်ဘျုး, ဝံၣ်တပှၢ်, ဝံၣ်တပှၢ်ဟဲတပှၢ်တနံၤညါဒီပုၢ်ဝဲၢ်, ဟဲကိးလၢဒဲးပြး. အဃိဝံၤခါထံတဘျဲးဘၣ်နီၤကပၤဧၢ, အဝံၤမးယဲ. ညၣ်ဒီးဝံၣ် အအံၤခါဒီးဝံၣ်, ညၣ်လီၤဒီပုၢ်ဝဲၢ်, ခါဆၢနၢမူ, ညၣ်, တၢ်လီၢ်အဒုး, မုၢ်ကၢ်ဒိခံအိၣ်အါနီၤ, အဝံၣ်မး, ဝံၣ်နီၢ်ကီၢ်စါလီၤ ဝံၣ်မးဒီပုၢ်ဝဲၢ်, အီၣ်ဘၣ်တကိးနီၤ. အပျိၢ်ဃံန့ၣ် ဝံၣ်သိတဝါဒီပုၢ်ဝဲၢ်, ဘၣ်ဒီးအသိဒီဒုးလီၤဘၣ်ကျါ. ဝံၣ်သိနၢမူကပၤ, နီၤ, အမဲာ်လီၤ, အမဲာ်ဘၣ်ဟဲမၤမး, ကဲခိၣ်လဲၤဘၣ်မဲာ်ဘၣ်ပီၢ်ခံ, ဝံၣ်မး, ဝံၣ်ဝဲသိလဲၤလဲၣ်, တကး ညၣ်နၢနၢနီၤဒီပုၢ်ဝဲၢ်, ညၣ်လဲၤလံနီၤဒီပုၢ်ဝဲၢ်, ညၣ်ကခံလိာ်ကဲနီၤနီၤ ဘၣ်ထၢဖှိၣ်ကဲလီၤကွၢ်, ဘၣ်ခိၣ်သၣ်တီလဲၣ်, တနီၤအီၣ်တဲပှၤလၢနီၤအီၣ်ခိၣ်သၣ်တီလဲၣ်, မ့ၢ် အသူ, ဟဲနၤသူ, ဝံၣ်တပှၢ်, တၢ်ဝံၣ်ဒုးဂ့ၤခါဘၣ်ထီအဲၣ်နီၤ ဃုဘၣ်နီၤ, ဘၣ်တကိးဒီးဒီပုၢ်ဒီဝဲၢ်တဝံၣ်ဝံၣ်လီၤ, ဝံၣ်ဒီးတ့ကျါ အံၤခါဒံးဒီးဝဲ, အံၤခါဒံးမၤသးမဲာ်ဃဲးမဲာ်ဃဲး, အဃိအထံတဘျဲၣ်နီၤ ဃုဘၣ်နီၤ. ဝံၣ်ခါထံဒုးလီၤတံၢ်ကျါဒီပုၢ်ဒီဝဲၢ်, ဝံၣ်မး. နမ့ၢ်ဒၣ် ဘၣ်ကါဒဲးန့ၣ်ဒီး ပှၤဒီပုၢ်ဝဲၢ်, ဝံၣ်ခါထံဒုး ဝံၣ်တမုာ်ဝံၣ်နီၢ် နီၢ်ဃုမနီၤ, ဒီးကွံာ်ပျိယၤပျိတကွဲးသ့ၣ်ဒီး ဝံၣ်မုာ်ဝံၣ်နီၢ်ဒီပုၢ်ဝဲၢ်, ဝဲ လီၤတံၢ်ကျါဒီပုၢ်ဒီဝဲၢ်, တနံၤညါဒုး ဝံၣ်လီၤတံၢ် ဆိကမိၣ်ဒီပုၢ်ဝဲၢ်နာ်က့ဒ်မ့ၢ်အီၣ်ဘၣ်ဒီးတၢ်ဝံၣ်ဘၣ်, ဝံၣ်ဝဲ, တၢ်ဝံၣ်နီၤကဘၣ်, ဝံၣ်လီၤတံၢ်လီၤ. အီၣ်ဘၣ်ကိးနီၤဒီပုၢ်ဝဲၢ်, အီၣ်ဘၣ်ကိးဒီးဝံၣ်ဒိၣ်ဝဲကဲနီၤ ဃုမနီၤ, ဝံၣ်ဒိၣ်ဖးဒိၣ်ညါနီၤ ဒီပုၢ်ဝဲၢ်. ဝံၣ်တပှၢ်ဒီပုၢ်ဝဲၢ်, နီၢ်ဒီးလဲၤလံဒီပုၢ်ဝဲၢ်, တီၢ်ထံလီၤ, ထံထီၣ်နီၤ ကဘၣ်နီၤဘၣ်ဒီး, ထံထီၣ်, ဒီပုၢ်ဝဲၢ်, တၢ်မၤလီၤကျၢၢ်, ဘၣ်ဝၤအီၣ်ဂ့ၤယၤဘၣ်ယၤ. ဝံၣ်တပှၢ်ဒီပုၢ်ဝဲၢ်, ဝါပှ့ၤသ့ၣ်သိးလဲၤလဲၤ, အတူၢ်နီၤ, အတူၢ်ဖးဒိၣ်တလိၣ်, အံၤခါနီၤ မၤယၤဝံၣ်မးဒီးကဘၣ်နီၤ, ဝံၣ်တပှၢ်, တံၢ်ကျါဒီး, အီၣ်ဃိအိၣ်မးတဘျဲးဘၣ်, ဝံၣ်ခါထံဒီးဝဲ, ဝံၣ်မး, ခုမိၢ်လၢညါနအီၣ်ဘၣ်နီတဘျီဝဲလဲၣ်. ဘၣ်ဒီးပှၤဒိတၢ်ဂ့ၤဒ် ပှၤဒိတၢ်ဂ့ၤအီၣ်မဒုလၢအီၣ်ဝံၣ်ကိးမံၤနီၤ, ဝံၣ်ကိးမံၤ. မး, ဝံၣ်တပှၢ်ဒီပုၢ်ဝဲၢ်, ကန့ၢ်တၢ်ဒုးကၠိမး, ကၠိမးဝံၣ်မး, ကၠိလၢအအိၣ်ခံပူၤညါ, တၢ်နၢနၢ မ့ၢ်တၢ်ခါ, ခုမိၢ်ဆိကမိၣ်ဒၣ်ဒီး တၢ်တဟဲဘၣ်, ဟဲပှ့ၤနၢ်လၢ, တၢ်မုၢ်ကယုၢ်အ့ၣ် ဝံၣ်တပှၢ်ဒီပုၢ်ဝဲၢ်, တၢ်ကယီၤသ့း, အဝဲညၣ်နီၤ ဃုဘၣ်နီၤ, လဲၤဒိၣ်တၢ်က့ၤဘၣ်အီၣ်ကယီၤသ့းလီၤဒီပုၢ်ဝဲၢ်, အီၣ်ဝဲညၣ်ကလီၤ နမ့ၢ်ဝဲညၣ်ဒိၣ်ပိာ်မုၣ်အသိးတၢ်, ဝဲပဝါလံဒီး မုၢ်ဆဲးဒီးပှၤမ့ၢ်ပိာ်မျးမျးဒီး, မ့ၢ်က့ ဝံၣ်တပှၢ်ဒီပုၢ်ဝဲၢ်, တဘၣ်လၢၤဘၣ် သ့ၣ်ညါလၢဝံၣ်တမံၤနီၤ. တၢ်သူဒုးဝံၣ်ကိးကတွဲဒဲးလီၤ. မ့ၢ်မ့ၢ်တိၢ်တလၢဘၣ်ဒီးဖဲနီၤ အိၣ်ဒံး အဟဲဒိၣ်ကလၢနီၤ ကမနီၤ. အဟဲဒိၣ်ကလၢ. ယီၤတပှဲၤဘီပာ်ထီၣ်ကီးတကၠီ. နနံၤဒၣ်န့ၣ် မ့ၢ်ကဲတၢ်နီၢ်ကွၢ်. နီၢ်ကွၢ်မး. ဒိၣ်လၢက့ၤ ဘၣ်က့ၤဘၣ်ဝံၣ် တံကျး တံကျး ဝံၣ်ကိးကပၢဒဲး. ခဲန့ၣ်ခဲန့ၣ် အဘၣ်ဒဲး အဘၣ်ဒဲး. မ့ၢ်ကသးဖျဲၣ် အိၣ်ဒီးဖျဲၣ်ဒီးလီၤခဲဝဲဒၣ် လၢအအံၤဘၣ်ဒ်ထုးကလၢကတဲ ဘၣ်ဒီးကအီဘၣ်ဒံး ကအီဘၣ်ဒံး မ့ၢ်နီၢ်ခုမနီၤ. အီဘၣ်ဒံး အမၤလီၤတံၢ် ဝံၣ်မးလီၤ အဝံၣ်မး. ဒ်အိၣ်ထီၣ်ဒံးအပူၤခိၣ်ဘၣ်ဒီးဟီ ဒီးကဝဲတဒုးကဲတဆူ ပဒ်အိၣ်ထီၣ်လၢသ့ၣ်ခိၣ်ဆၢခံခါဘၣ်သ့ၣ်သ့ၣ် ဘၣ်ဖုးနူဃဲဒံးအနီၤ. ဝံၣ်မးဒီပုၢ်ဝဲၢ်တနံၤညါဒုးလီၤတံၢ်ကျး ဝံၣ်လီၤတံၢ်ဝံၣ်လီၤမံ ဝံၣ်မုၢ်ဝံၣ်နီၢ်လီၤကမနီၤ မ့ၢ်ကချံလီၤဒီပုၢ်ဝဲၢ်. အခီဒီး ပတနီၣ်ကွၢ်လီၤခီပူၤဒီး လီၤခီပူၤအိၣ်ဒီး မ့ၢ် နမူညါ ပှၤခီဒ့ အနၤက့ၤဒ်လီၤန့ၣ် ယဲဒၣ်ယဲဆဲးအီၣ်တၢ်န့ၣ် စ့စ့ ယကစၢ်အီၣ်ဃ့အီၣ်က့ၤတန့ၢ်လၢၤဘၣ်က ပၢ်ပၢ် နနၤလၢဒိၣ်ပၢ် တၢ်ဘျုးနီၤ မၤတၢ်ဒ်သးဘၣ်ဒိလၢမုၢ်ကီး ဝံၣ်မးဒီပုၢ်ဝဲၢ် တၢ်လီၢ်ဒုးကဘၣ်လၢအဖံဘၣ်နီၤ မူခိၣ်ပၢ်န့ၣ်က့ၤဒုး ကွၢ်လၢသိးဒီပုၢ်ဝဲၢ် တီပျံၤနီၤ. န့ၣ်နပာ်အီၣ်ဝံၣ်သိးဘၣ်ကဘိဒံး ဝံၣ်မး ဝံၣ်ကိးမီလီၤဝဲ ဝံၣ်လီၤတံၢ်ကျး အီၣ်မးတဘျဲးဘၣ် အီၣ်ဘျဲးဘၣ် မ့ၢ်မ့ၢ်ဝံၤဒီးအီၣ်ဘျဲးဒံးဘၣ်လီၤဝဲ မ့ၢ်ချုးမ့ၢ်ဒၣ်ကဟဲဃုဆဲးကနၤတနံၤဒီးနီၤ လၢမ့ၢ်ချုးမးနီၤ ဝံၣ်ဝံၣ်ကးကးဒီးဝဲ ကန့ၢ်တၢ်ဒုးအိၣ်ဒံးခံပဲာ်ဒံးနီၤ ကန့ၢ်တၢ်ဒုးတလၢၤဘၣ်ဒီး ပှၤတၢ်ဒုးခံပဲာ်ဒံးနီၤ ဒီးခံပဲာ်မ့ၢ်မ့ၢ်ကတိၢ်ဒုးအိၣ် အီၣ်လၢာ်ဒံးဘၣ် အဝဲဟဲဒိၣ်ကလၢာ်ဒီးဝဲ တနံၤညါဒုးပအီၣ်ဝံၤဒံးဒီးဝဲနီၤ အီၣ်ဝံၤမး ဟဲဆဲးယုၢ်မဟါဒုးဟဲတဂၤနီၤခုမနီၤ ပဟဲကွၢ်ကဒီးဒီးနီၢ်ခုမူ ဟဲကွၢ်အီၣ်ဒီးဘၣ်ဒီးသူၣ်ခုသးခုတပှၢ်ဒီးဝဲဘၣ်ဝံၤဖးဒိၣ်တဒုဒီးခုမူဒီး သးခုခုမူ သးခုမး အီၣ်ဝံၤ အီၣ်ဝံၤမး ဝံၤလီၤတံၢ်ကျး မ့ၢ် ကဲဒီပုၢ်ဝဲၢ်နီၤ တနံၤညါဒုးအီၣ်အီၣ်ဝံၤလံနီၤ ပကမၤကတၢၢ်ကါအံၤနီၤ ဒီးပစံးဘျုးပဒီပုၢ်ဝဲၢ်ကိးဂၤဒဲး လၢကွၢ်ပတၢ်ဂီၤမူဟ့ၣ်ဂံၢ်ဘါပှၤနီၤ တၢ်ဘျုးဖးဒိၣ်ကိးဂၤဒဲး မ့ၢ်သ့ဘၣ်ဆီၣ်န့ၢ်ဒီးပှၤစုမုၢ်ခိၣ်နီတစဲးဒီပုၢ်ဝဲၢ်နီၤ ကိး like ကိး share တမူကိးကွၢ်လၢ subscribe ဒၣ်ပှၤနီတစဲး ကဲပတိၢ်လီၤဒီးသးလၢခံတဘျီဒီး တၢ်ဘျုးဖးဒိၣ်ဆိၣ်ချ့ကိးဂၤဒဲး สวัสดีครับ.